ပှၤ တသီဝံၤတသီ သးသမူမုၢ်နံၤမုၢ်သီလၢကခီဖျိ တမ့ၢ်လီၤစိၤတအိၣ်လၢပစုပူၤ ပမုၢ်နံၤဒီးသးသမူမုၢ်နံၤမုၢ်သီလၢပကဘၣ်ခီဖျိ ပဟံးဃာ်ဂၢၢ်ကျၢၤတသ့ဝဲဘၣ် ပစံးဘျုးက့ၤကစၢ်ယွၤဒိၣ်မး လၢအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တကတီၢ်ဘၣ်တကတီၢ်အဃိန့ၣ်လီၤ. အခဲအံၤ ပကလဲၤလၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤအသီတကတီၢ် ဒီးအဆိန့ၣ် ပကနၢ်ဟူဘၣ်စ့ၢ်ကီး တၢ်ဒ့ဆှၢနုာ်လၢပဖိပလံၤဆၢထၢသီဖိသ့ၣ်တဖၣ်န့ၣ်လီၤ. ပစံးဘျုးဘၣ်က့ၤပဖိပလံၤသ့ၣ်တဖၣ်, ဒီးပစံးဘျုးဘၣ်စ့ၢ်ကီးသရၣ်သရၣ်မုၣ်လၢ ထုးစုနဲၣ်ကျဲအီၤန့ၣ်လီၤ. အခဲအံၤ ယကဖးထီၣ်လံာ်စီဆှံတဆၢ, ဒီးပကအိးထီၣ်တၢ်ဘါလၢတၢ်ထုကဖၣ်န့ၣ်လီၤ. ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံအလၤန့ၣ်တက့ၢ်. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်ထီၣ်နမံၤလီၤစိၤလီၤထီလီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးက့ၤနၤဒိၣ်မးလၢနဆိၣ်ဂ့ၤပှၤ, နဟ့ၣ်ပှၤတၢ်ခွဲးတၢ်ယာ်တဂၤလၢပလီၢ်ပကျဲပသနၢၣ်ဒၣ်ဝဲ, ဒီးနဟ့ၣ်စ့ၢ်ကီးပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိန့ၣ်လီၤ. အဒိၣ်အအါပဝဲသ့ၣ်တဖၣ် ပဘူၣ်ထီၣ်ဘါထီၣ်ဘၣ်နၤလၢတၢ်သဘျ့, လၢတၢ်ဆၢကတီၢ်တကတီၢ်ဘၣ်တကတီၢ်အဃိ ပစံးဘျုးက့ၤနၤဒိၣ်မး, ဒီးလီၤဆီဒၣ်တၢ်လီၤ တၢ်ဆၢကတီၢ်လၢပကဘူၣ်ထီၣ်ဘါထီၣ်နၤအံၤစ့ၢ်ကီး အဆိပအးလီၤတၢ်ခဲလၢာ်လၢနစုပူၤ, နကသုးကျဲၤကတဲာ်ကတီၤဒီးနကအိၣ်ဒီးပှၤလၢတၢ်ဆၢကတီၢ်ခဲလၢာ်အပူၤန့ၣ်တက့ၢ်. လီၤဆီဒၣ်တၢ်လီၤ ပဝဲၢ်မုၣ်လၢကဟ့ၣ်ပှၤလၢတၢ်အုၣ်သးတၢ်လဲၤခီဖျိသ့ၣ်တဖၣ်စ့ၢ်ကီး ကစၢ်ယွၤကအိၣ်ဒီးအီၤ, ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်လၢလိၣ်ဒီးအီၤခဲလၢာ်စ့ၢ်ကီး ကစၢ်ယွၤကမၤလၢမၤပှဲၤန့ၢ်အီၤ, လီၤဆီဒၣ်တၢ် တၢ်ထုကဖၣ်လၢကဘၣ်တၢ်ဆှၢထီၣ်အီၤလၢပတံၤသရၣ်မ့ၢ်ဂ့ၤ, ကမ့ၢ်စ့ၢ်ကီးတၢ်လၢဘၣ်ကစၢ်အသးအဂီၢ် ကစၢ်ဧၢ, ဆိၣ်ဒီးမၤစၢၤဘၣ်ပှၤန့ၣ်တက့ၢ်. လီၤဆီဒၣ်တၢ်လီၤ ကစၢ်ယွၤကဆိၣ်ဂ့ၤဒ်ဆဲးဖီကဟၣ်လၢပကဘၣ်သူအီၤ လၢတၢ်ဘူၣ်တၢ်ဘါတကတီၢ်ညါအံၤစ့ၢ်ကီးအပူၤ ဒ်ကစၢ်ယွၤဆိၣ်ဂ့ၤတ့ၢ်လံ ကစၢ်ယွၤကဆိၣ်ဂ့ၤဒ်ဆဲးဖီကဟၣ်တၢ်ပီးတၢ်လီတမံၤဘၣ်တမံၤ, ဒီးမ့ၣ်အူဖးဆါခဲလၢာ်တၢ်ဘၣ်လီၢ်ဘၣ်စးကအိၣ်ဝဲ လီၤဆီဒၣ်တၢ် ပပုၢ်ဒ့မုၣ်သရၣ်မုၣ်လၢကွၢ်န့ၢ်ပှၤဆဲးဖီကဟၣ် ဒီးပဖိမုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤစ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကအိၣ်ဒီးအီၤန့ၣ်တက့ၢ်. ဒီးကစၢ်ယွၤကပၢၤစ့ၢ်ကီးပဝဲဒၣ်တဂၤဘၣ်တဂၤ ပဝဲနဖိမုၣ်ဖိခွါလၢပဘူၣ်ထီၣ်ဘါထီၣ်နၤအံၤန့ၣ် ကမ့ၢ်စ့ၢ်ကီးလၢသူၣ်လၢသးနီၢ်နီၢ်ကန့ၢ်ကသ့အဂီၢ်န့ၣ် မၤစၢၤပှၤတက့ၢ်. အိၣ်ဒီးပှၤ ပၢၤပှၤလၢပတၢ်ဘူၣ်ထီၣ်ဘါထီၣ်တကတီၢ်ညါအံၤတက့ၢ်. လၢခရံာ်ကစၢ်မ့ၢ်ပှ့ၤနၤ ဒီးပဒိးအးလီၤတၢ်ခဲလၢာ်ဆူနၤန့ၣ်လီၤ. ပၢ်သးဘိယွၤပကစၢ်ဧၢ, အၤမ့ၣ်. လၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ် ဒီးသးဝံၣ်စံးထီၣ်ပတြၢၤကစၢ်ယွၤလၢထါသးဝံၣ်အသီ 221, 221, ယ့ၣ်ၡူးပှ့ၤက့ၤယၤ, အိၣ်ဝဲဒၣ်ယဲၢ်ဆၢ, ဒီးပကဂဲၤဆၢထၢၣ် ဒီးပကသးဝံၣ်အီၤကိးဆၢဒဲး, ဒီးပကွဲမုာ်ဘၣ်စ့ၢ်ကီး ပနီၢ်သရၣ်မုၣ်ဟဲဆၢလၢကဆှၢပှၤလၢတၢ်သူၣ်ဝံၣ်သးဆၢအံၤန့ၣ်လီၤ. အခဲအံၤ ယကဖးဖျါထီၣ်ကစၢ်ယွၤကလုၢ်ကထါခံတီၤ ဒ်ပဝဲၢ်မုၣ်လၢကဟ့ၣ်ပှၤတၢ်အုၣ်သး တၢ်လဲၤခီဖျိဃုထၢပာ်ဝဲဒၣ်အသိးန့ၣ်လီၤ. တၢတတီၤဖျါဒၣ်ဖဲ ထါစံးထီၣ်ပတြၢၤ 46 အဆၢဖိ 1, ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲ ထါစံးထီၣ်ပတြၢၤ 121 အဆၢဖိ 1 တုၤလၢ 8, ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. တဟ့ၣ်နခီၣ်လီၤတလံာ်ဘၣ်. ပှၤလၢအကွၢ်လီၤနၤတဂၤန့ၣ် တမံဘၣ်ဒီး တမံဘၣ်ဝဲဘၣ်. ကွၢ်ကွၢ်, ပှၤလၢအကွၢ်အံၣ်စရ့လးတဂၤန့ၣ် တမံဘၣ်ဒီးတမံခ့ဘၣ်. ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ကအံးလီၤကကွၢ်လီၤနသးလီၤ. နဟးထီၣ်တၢ်ဒီးနဟဲက့ၤတၢ်န့ၣ် တုၤအံၤဆူညါ ယွၤကအံးက့ၤကကွၢ်က့ၤဝဲလီၤထူလီၤယိာ်လီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပဝဲၢ်မုၣ် ဝါစတံအမိၢ်အစုပူၤန့ၣ်လီၤ. ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. တၢ်ဆိန့ၣ်ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, မၤတနံၤန့ၣ် ယဖိမုၣ်တဂၤန့ၣ် ဟဲထီၣ် Sunday School ဒီးယတဟဲစိာ်အီၤဘၣ်. ဖိဒိၣ်မုၣ်လၢဟံၣ်ကပၤတဂၤတဲအညါဒဲး, တၢ်ကဟဲစိာ်က့ၤ ဝါစတံ တၢ်တၢ်လဲၤပှဲၤဒုးအီၣ်ကိၣ်အဃိသတးဒဲး, ဝဲယတဟဲဘၣ်. ယတဟဲဘၣ်ဒီး အဝဲဟဲက့ၤ ဟဲက့ၤ ဟဲက့ၤကဘၣ်လၢ 2 နၣ်ရံၣ်ဘျီ ဟဲက့ၤဃ့ၢ်ဒီး အမိၢ်ဒီး သဌေးကောင်းပါတယ်, ယတဲတၢ်မနုၤသဌေးကောင်းလဲၣ်, တဲသရၣ်ဒိၣ်မၢလီၤဝဲဒၣ် တဲခဲမုၢ်ဆ့ၣ်နကဘၣ်အုၣ်နသး, ဘီယသးကနီၤထီၣ် ဘီယတဲဒီးသရၣ်ဒိၣ်ဂၤန့ၣ် ပှၤအိၣ်အါပကံလီၤနီၤ, ဘၣ်ဆၣ်ဒီးနက့ၤထံၣ်ယၤလၢယကဘၣ်အုၣ်သး ဒီးတၢ်အံၤန့ၣ်တမ့ၢ်တၢ်ဘၣ်ဆၢဘၣ်တီဘၣ်, မ့ၢ်ဝဲဒၣ် ယနာ်သပှၢ်ကတၢၢ်လၢကမ့ၢ်ဝဲဒၣ် စီၤသးဘိသးစီဆှံထိးဘၣ်ကစၢ်သရၣ်ဒိၣ်အသးနီၤ, လၢကဘၣ်အုၣ်သး, ဒီးအလီၢ်အိၣ်စ့ၢ်ကီးဝဲဒၣ်လၢပကဘၣ်အုၣ်ပသး ဒီးပကဘၣ်ဂ့ၢ်က့ၤကစၢ်သးဘိယွၤအဘျုးအဖှိၣ် တၢ်ဆိၣ်ဂ့ၤလၢအဘၣ်ပှၤသ့ၣ်တဖၣ် လၢအတၢ်မၤလီၤလးသ့ၣ်တဖၣ် ဒ်သိးအလၤကပီၤကအိၣ်ဖျါထီၣ်အဂ့ၢ်န့ၣ်လီၤ. အဆိန့ၣ် ယသးကနီၤဒီး တၢ်စံးတၢ်ကတိၤသ့ၣ်တဖၣ် မ့ၢ်တလဲၤအသးလၢဘၣ်ဘျီးဘၣ်ဒါ ဃ့ဝံသးစူၤလၢသုကဝံသးစူၤဒီးဒိကနၣ်ဘၣ်နီၤ. ယဲန့ၣ် ယအိၣ်လၢသခီပှၢ်, ဒီးယဒီပုၢ်ဝဲၢ်အိၣ်နွံဂၤ, ယဝဲၢ်ပိာ်ခွါအိၣ်လွံၢ်ဂၤ, ဒီးယၤန့ၣ် ယပိာ်မုၣ်ယဲၢ်ဂၤတဂၤ, ဒီးယပုၢ်လၢဖးလၢ်န့ၣ် အိၣ်ဝဲဒၣ်ပိာ်ခွါတဂၤဒီးပိာ်မုၣ်တဂၤန့ၣ်လီၤ. ဒီးကစၢ်ယွၤအဘျုးအဖှိၣ် ပဒိၣ်ထီၣ်ဘၣ်လၢဆၢကတီၢ်ကီခဲဘၣ်ဆၣ်သနာ်က့န့ၣ် ဒိၣ်ထီၣ်ဘၣ်လၢမိၢ်ဂ့ၤပၢ်ဝါ, ဒီးမိၢ်ပၢ်လၢဆှၢပှၤလၢထူကျဲယွၤကျဲ, ဒီးပဒီပုၢ်ဝဲၢ်အိၣ်နွံဂၤလၢတၢ်ကီတၢ်ခဲအပူၤဘၣ်ဆၣ်သနာ်က့ ပမၤလိမၤဒိးဘၣ်တၢ်ကိးဂၤဒဲးဃၣ်ဃၣ်နီၤ. ပဖျိထီၣ်ဘၣ်တီၤ 10, ပအိၣ်ဘၣ် ယဝဲၢ်ဒိၣ်ခံဂၤမ့ၢ်တဖျိထီၣ်တီၤ 10 ဘၣ်ဆၣ်သနာ်က့ ဖျိဘၣ်တီၤ 10, ဒီးယပုၢ်ဒီးယဝဲၢ်သ့ၣ်တဖၣ် ပဖျိထီၣ်ဘၣ် college တသ့ဖဲသ့ပအိၣ်မူဘၣ် ပမၤလိမၤဒိးဘၣ်တၢ် လၢကစၢ်ယွၤအဘျုးအဖှိၣ်အဃိနီၤ, လၢတၢ်ကီတၢ်ခဲ မ့ၢ်အိၣ်ကလုာ်ကလုာ်ဘၣ်ဆၣ်သနာ်က့ ပမိၢ်ပပၢ်မၤ ဟ့ၣ်ပှၤတၢ်ကူၣ်ဘၣ်ကူၣ်သ့ ဟ့ၣ်ပှၤတၢ်ဟူးတၢ်ဂဲၤမ့ၢ်တသ့ဘၣ်ဆၣ်သနာ်က့ ပမၤလိမၤဒိးဘၣ်တၢ်ကိးဂၤဒဲးအဃိသတးဒီး ပစံးဘျုးဘၣ်ကစၢ်ယွၤအဘျုးအဖှိၣ်လၢ ဟ့ၣ်ဘၣ်ယၤမိၢ်ဂ့ၤပၢ်ဝါ ဒီပုၢ်ဒီဝဲၢ် တံၤဖိသကိးဖိလၢအဂ့ၤန့ၣ်လီၤ. ဒီးယအဲၣ်ဒိးအုၣ်ယသးန့ၣ် အတီၤ 10 နီၤ, ယထီၣ်တီၤ 10 န့ၣ် ယထီၣ်တီၤ 10 လၢမိၢ်, ဒီးယဒီစဲးန့ၣ် ယဖးလံာ်န့ၣ် လၢယဂံၢ်ယဘါန့ၣ် ယဒ်သိး ယအါကိးနာ်က့ကစၢ်ယွၤန့ၣ် ယတအါကိးလၢလၢပှဲၤပှဲၤဘၣ်, ကဖီကယူၤစၢ်မ့ၢ်, ယဒီစဲးဘၣ်ဒီးယနာ်န့ၣ်လီၤ ယသးလၢယကဖျိထီၣ်တီၤ 10 လီၤ. ဘၣ်ဆၣ်သနာ်က့တုၤလၢအီစ့ထွဲဒီး ယတဖျိထီၣ်တီၤ 10 ဘၣ်. ယတဖျိထီၣ်တီၤ 10 ဒီး ယပှၤလီၤက့ၤဘၣ်ယသးလၢမ့ၢ်ဂ့ၤဒ်လဲၣ်, ယပာ်ဂံၢ်ပာ်ဘါလီၤဒၣ်ယကစၢ်အသး, ယပာ်ဂံၢ်ပာ်ဘါကစၢ်ယွၤဘၣ်ဆၣ်သနာ်က့န့ၣ် တမ့ၢ်တၢ်တုၤလီၤထီၣ်ဘးဘၣ်အဃိသတးန့ၣ်လီၤ. ယပှၤလီၤက့ၤယသး, ဒီးထီၣ်ဒီးတီၤ 10 သီတနံၣ် ဟဲထီၣ်လၢဖၠူ, ဖဲန့ၣ်အခါဒီးတၢ်ဆၢကတီၢ်န့ၣ် တလဲၤထီၣ်လဲၤထီဘၣ်ဒီး မ့ၢ်မ့ၢ်ဒၣ်လၢလူၤကၠိၣ်မ့ၢ်အိၣ်မးန့ၣ် နသ့ၣ်ညါဘၣ် နကရံၣ်စၢအထွဲလၢဟါခီလီၤမး ဘၣ်ဒီးတၢ်ဒိးစဲးဟးထီၣ်, ဒီးယဒုးတၢ်အီၣ်ဘါထုကဖၣ်လၢရံၣ်စၢတထွဲထီၣ်ဒံးအခါ ယဒိးစဲးန့ၣ် ဘၣ်ဝဲတဘ့ၣ်န့ၣ် ယဒိးစဲးန့ၣ် ယတၢ်န့ၣ်ဒၣ် 38 မးလီၤ. ယတဖျိဘၣ်, ယဒွးန့ၣ် ယဒွးဃာ်ဝံၤ ယကလီၤတဲာ်လီၤ. ဘျီန့ၣ် ယတဲကစၢ်ယွၤ, ယဘါထုကဖၣ် ယဒုးတၢ် ယတဲကစၢ်ယွၤ ယမ့ၢ်ဖျိထီၣ်န့ၣ် ယကအုၣ်ယသးလၢ တၢ်အိၣ်ဖှိၣ်အမဲာ်ညါဘၣ်နီၤ. ဘျီဖဲန့ၣ်န့ၣ် ဟါခီလီၤတၢ်ဒီး ပှၤဟဲက့ၤ လူၤကၠိၣ်ဟဲက့ၤဒီး နဒိးစဲးဖျိ, ဘၣ်တုၤမ့ၢ်လၢ ယနၢ်ဟူဒီး ယသးခု ယစံးဘျုးဘၣ်ကစၢ်ယွၤ, ဒီး ယမၤစ့ထွဲဒီးန့ၣ် ဘၣ်ယိၣ်န့ၣ် ယတၢ်န့ၣ် 42 မး, အဂၤဆၢန့ၣ် ယဖျိ မၤဒ်တသ့ဖဲသ့ဂ့ၤနီၤ, မ့မ့ၢ်ဘၣ်ဝဲန့ၣ် ယတၢ်န့ၢ် 42 မးလီၤ. ဒီးယစံးဘျုးဘၣ်ကစၢ်ယွၤ ဘၣ်ဆၣ်သနာ်က့ ယကုၢ်ယသးန့ၣ် ဖဲန့ၣ်ခဲန့ၣ် ယုၢ်ယသးယတဘူၣ်ဘၣ်. ယတၢ်အိၣ်ဖှိၣ်အံၤန့ၣ်ဒိၣ်ဘၣ်ဒီး ယကဒံကဒါ ယသုးတၢ်ဆၢကတီၢ်ဒီး ယတယုၢ်ယသးဘၣ်. နာ်က့န့ၣ် ကစၢ်ယွၤလၢပဟ့ၣ်လီၤတၢ်အၢၣ်လီၤန့ၣ် ကစၢ်ယွၤန့ၣ် အဝဲတသးပ့ၤနီၣ်ပဂီၢ်နီၤ. တုၤမ့ၢ်လၢ ပဒီစဲး ပတၢ်အိၣ်ဖှိၣ် ပကီၢ်ဆီထံမၤဝဲဒၣ်သးစၢ်ဝဲကျိဒီး ပကဘၣ်လဲၤဟံးဝဲဒၣ်ဆူလၢ နိၣ်ဘိခံတၢ်အိၣ်ဖှိၣ် လီၤ ပလဲၤသကိး ပဒီသကိးဖိတဆဲးဒီး ပလဲၤဒီး ပမၤလိမၤဒိးဘၣ်တၢ်ဒီး ပထံၣ်ဘၣ်တၢ် ဒီး ပတိၢ်နီၣ်ဒီးပသရၣ်စဲပှ့ၤဒီးတဲဒၣ် နဖျိထီၣ်တီၤ 10 တၢ်ဝဲန့ၣ်လၢညါန့ၣ် မ့ၢ်ဟဲတၢ်အိၣ်ဖှိၣ်ဟဲအိၣ်ဘၣ်လၢယဟံၣ်အဃိသတး ပလဲၤတိၢ်နီၣ်ဖဲန့ၣ်ဘၣ်ဒီး ပတိၢ်နီၣ်ဒီးပသမူသကိးဖိသရၣ်သမါဆဲး ပမၤလိမၤဒိးဘၣ်တၢ်ဂ့ၤဂ့ၤဘၣ်ဘၣ် တုၤမ့ၢ်လၢ ပသရၣ်မုၣ်စၢ်လါမုၣ်လံသးပ့ၤနီၣ်ဝဲလၢအသ့ၣ်ညါဘၣ် ပဒီစဲးဝံၤ မုၢ်ဆါခီမုၢ်ထူၣ်တၢ်ဘါဝံၤဘၣ်န့ၣ် သရၣ်မုၣ်ကိးဖှိၣ်ပှၤတဲဒၣ် သုဖျိထီၣ်တီၤ 10 ဆၢန့ၣ် သုကဘၣ်ကတိၤစံးဘျုးတၢ် သုကဘၣ်ကတိၤစံးဘျုးတၢ်ဒီး အပိာ်ခွါမ့ၢ်အပိာ်မုၣ် အပိာ်မုၣ်မ့ၢ်အပိာ်ခွါ မ်တသ့ၣ်ညါလီၤမံၤဘၣ်ဒီး ပမ့ၢ်ဆဲးလီၤပသးပမံၤ ပမ့ၢ်ဆဲးလီၤပသးပမံၤဒီး ဖဲန့ၣ်ခါဒီး ပညါစၢ်ဒီးပမဲာ်ဆှးနီၤ ပှၤဂၤဆၢမ့ၢ်ဆဲးလီၤအသးန့ၣ် မ့ၢ်တနၢ်ဟူနာ်က့မံၤန့ၣ် တတဲတၢ်နီတမံၤဘၣ်. ပှၤပအိၣ်ဒီသကိးလွံၢ်ဂၤယဲၢ်ဂၤခါဒီး ပမ့ၢ်ဆဲးလီၤပမံၤဘၣ်ဒီး လၢန့ၣ်ခီန့ၣ် တနၢ်ဟူလီၤအမံၤဘၣ်ဝဲတဲဒၣ် မ့ၢ်ပဘၣ်က့ၤတဲဒီးပမံၤသီတဘျီ မ့ၢ်ပဘၣ်က့ၤတဲမံၤသီတဘျီ ပက့ၤတဲဝံၤဘၣ် ပကဘၣ်ကတိၤစံးဘျုးတၢ်ဒီး ကတိၤစံးဘျုးတၢ်ဒီးတၢ်အုၣ်သးန့ၣ် မတၤကမၤလဲၣ်. အပိာ်ခွါမ့ၢ်အပိာ်မုၣ် အပိာ်မုၣ်မ့ၢ်အပိာ်ခွါ မ်ပသရၣ်မုၣ်စၢ်လါမုၣ်န့ၣ်တဲဒၣ် မ့တမ့ၢ်ဒ်န့ၣ်န့ၣ် တဲဝဲဒၣ် အပိာ်မုၣ်တဂၤ မ့ၢ်ပိာ်ခွါတဂၤ ကဘၣ်မၤဝဲခံဂၤဒီး မ်ပိာ်မုၣ်ဆဲန့ၣ် ပိာ်ခွါဆဲန့ၣ် တဲခဲအံၤန့ၣ် ပကရ့ထီၣ်ဒီးပိာ်ခွါလၢညါ ပိာ်မုၣ်ကရ့ထီၣ်ဒီးပိာ်ခွါဒီး မ်တဲဒၣ် ပဒီပုၢ်ဝဲၢ်စ့ဟဲ အဝဲကတိၤကစံးဘျုးဘၣ်တၢ် မ်ခဲအံၤန့ၣ် ပိာ်ခွါန့ၣ် ကဘၣ်ရ့ထီၣ်ဒီးပိာ်မုၣ်လၢကဘၣ်ကတိၤစံးဘျုးတၢ် တၢ်အုၣ်သးဘၣ်ဒီး ယဘံၣ်လီၤယမဲာ်ဒီး ယဘါထုကဖၣ်ကစၢ်ဧၢ လၢပှၤဒီဖုမဲာ်ညါဒီး ပှၤသုတမၢယၤတဂ့ၤ. ယမၤအါမံၤဒီးယဝ့ထီၣ်ယခိၣ်ဒီး ပှၤကိးထီၣ်ယမံၤလီၤနီၤ. ယပှၤလီၤက့ၤယသးတဘျီဃီလၢကစၢ်ယွၤန့ၣ် ဖျ့ယၤတဘျီဃီလီၤ. လၢယတၢ်အိၣ်ဖှိၣ်ပူၤန့ၣ် ပှၤစှၤန့ၣ် နမ့ၢ်အုၣ်နသးန့ၣ်ဝံၤလီၤနီၤ, နတအုၣ်ဘၣ်. လၢတၢ်အိၣ်ဖှိၣ်ကီၢ်တၢ်အိၣ်ဖှိၣ်ဘၣ်န့ၣ် ပှၤအါန့ၢ်ဒံးအလီၢ်နီၤ. ဘၣ်န့ၣ် တသ့ဖဲသ့န့ၣ် ပဘၣ်လဲၤဒီး နဃ့ၢ်ပူၤဖျဲးနသ့ဘၣ်. စီၤယိၤနါဃ့ၢ်ပူၤဖျဲးအသးန့ၣ်က့ တပူၤလၢၤဘၣ်ဘၣ်နီၤ. အဃိသတးန့ၣ် ယပှၤလီၤဘၣ်က့ၤယသးလၢ ယအၢၣ်လီၤတၢ်ဒီးကစၢ်ယွၤန့ၣ် ယတမၤလၢထီၣ်ပှဲၤထီၣ်ဘၣ်အီၤဘၣ်နီၤ. ဒီးယတၢ်အုၣ်သးန့ၣ် ကလဲၤခံခါသၢခါဖိနီၤ. ဘၣ်န့ၣ်န့ၣ် အသီတခါနီၤ ယဖျိထီၣ် college ကၠိဝံၤဒီး ယသကိးန့ၣ် ကိးယၤလၢနေပြည်တော်တၢ်မၤ, ဒီးယလဲၤမၤတၢ်လၢ ထူ company ဒီး ယဘၣ်ဃးလၢ စာရင်းကိုင် တၢ်မၤ, မ်ယလဲၤမၤဘၣ် ပလဲၤမၤဘိးဘၣ်ဝဲဒၣ် တိုင်းရင်းသားကျေးရွာ နေပြည်တော်ပြကွက်, မ်ဖဲက့ၤထီၣ်လၢမနံၤယတနၤ ကျောက်စိမ်းခန်းမ န့ၣ် ပဘှီထီၣ်ဘၣ်လၢ ပဖိဟီၣ်ခိၣ်ကတၢၢ်နီၤ, ယမၤတၢ်န့ၣ် ယမံန့ၣ် ယလံာ်စီဆှံအိၣ်လၢယခိၣ်ထးလီၤ. ယဘါတၢ်ယဖးလံာ်စီဆှံလီၤ. ဘၣ်ဆၣ်သနာ်က့န့ၣ် တၢ်နာ်လၢ ကတုၤလီၤတီၤလီၤန့ၣ် ပဘါဂၤဒ်သိးတဘျီတခီၣ်န့ၣ် ပဘါဝံၤတၢ်မံၤဘၣ်နီၤ. ပဘါဝံၤတၢ်မံၤ ဒီးပဘါတၢ် တဘျီန့ၣ် ပမၤတၢ်မၤတၢ်တၢ် ဖဲန့ၣ်ခါန့ၣ်တိၢ်န့ၣ် ယဲၢ်ကထိအါကတၢၢ်လီၤ. ယဲၢ်ကထိအါကတၢၢ်ဒီး ပှၤဆှၢလီၤတိၢ်န့ၣ် တနံၤတနံၤန့ၣ် ခံသီသၢသီတဘျီ တဘျီတခီၣ်န့ၣ် ကိးမုၢ်နံၤလီၤ. တိၢ်န့ၣ်ကလီၤ400 500 တဘျီတခီၣ်ဒီကထိ, နဘၣ်ဖီၣ်ကျိၣ်ဖီၣ်စ့နီၤ, ဘၣ်ဖီၣ်ကျိၣ်ဖီၣ်စ့ဒီး နဘၣ်ဖီၣ်စရီပတီၢ်န့ၣ် တၢ်ကီဒိၣ်မး. အဃိသတးန့ၣ် ယလၢယတလဲၤလီၤယတၢ်မၤခါန့ၣ် ယသကိး အဝဲၢ်ခွါတဂၤန့ၣ်တဲယၤ manager န့ၣ်တဲယၤ နလဲၤန့ၣ် နလါလဲထဲအံၤလီၤ. နလါလဲမ့ၢ်တလၢန့ၣ်တဲယၤနီၤ, တဘၣ်ဟးအီၣ်ဟုၣ်အီၣ်ဘျၣ်တၢ်, တဘၣ်ဟးဒွးစရီလၢမၤအါထီၣ်စရီဘၣ်. ဒီး ပှၤဂၤန့ၣ် နတဘၣ်ထံၣ်ဒိၣ်အီၤဘၣ်, နဘၣ်ထံၣ်ဒိၣ်လီၤတၢ်နကစၢ်သး, မ့ၢ်ဂ့ၤဒ်န့ၣ် နတၢ်ဖံးတၢ်မၤလၢနမၤန့ၣ် နဘၣ်မၤနမူဒါမ့ၢ်လၢပှဲၤ. ခဲန့ၣ် ပှၤဟဲလၢကါသ့ၣ်တဖၣ် ဖဲန့ၣ်ခါန့ၣ် ကါတအါတပီၢ်ဒ်ထဲဘၣ်ဘၣ်နီၤ, ပှၤဟဲလၢကါသ့ၣ်တဖၣ်န့ၣ် မၤသးဖဲန့ၣ် တဘၣ်ထံၣ်ဒိၣ်အီၤတဂ့ၤ, အဝဲသ့ၣ်တဖၣ်န့ၣ် အိၣ်မျိုးမျိုးဘၣ်နီၤ. ယစံးဘျုးဘၣ်လၢအဝဲန့ၣ် မ့တမ့ၢ်ပှၤလၢစုလီၤဃုာ်ဒီးပှၤဘၣ်ဆၣ်သနာ်က့န့ၣ် အဝဲသိၣ်လိယၤဒ်န့ၣ်စ့ၢ်. ဒီးယလဲၤဒီးယမၤတၢ်, ယမၤတၢ်န့ၣ် တိၢ်သ့ၣ်တဖၣ်န့ၣ် အါတနံၤတနံၤန့ၣ် နခိၣ်နူာ်ဆိတဘျီတခီၣ်န့ၣ် မ့ၢ်ဘၣ်လၢနၣ်ရံၣ်ဆံဆံတနၣ်ရံၣ် ဂီၤခီန့ၣ် နပၢၢ်ဒီး4 နၣ်ရံၣ် 5 နၣ်ရံၣ် တၢ်လဲၤဒံကဒါတဘျီတခီၣ် နီၢ်မ့ၢ်အီၣ်ထံမးတချုးဘၣ်. ယန့ၣ်စ့ၢ် ဝံၤဒီးဘၣ်အိၣ်အိၣ်အိၣ်န့ၣ် တၢ်မၤလိန့ၢ်လၢဒ်လဲၣ်စ့ၢ်မနုၤလဲၣ်န့ၣ် ဖဲန့ၣ် director လၢ အဝဲ engineer တဂၤန့ၣ် ယထံၣ်ဘၣ်အီၤဒီး ဖဲန့ၣ်န့ၣ် ယဟးထီၣ်ဒံးတၢ်မၤလိ လၢမ့ၢ်တဲလၢတၢ်ကတိၤလၢခံန့ၣ် ယဟးထီၣ်တၢ်မၤ မ့ၢ်ဂ့ၤဒီး ယသးဝံၣ်ခါယလီၤယသးလၢ ပှၤထံၣ်ထဲတိၢ်အမဲာ်ဘၣ် တိၢ်တိၢ်တိၢ်လီၤဒ်န့ၣ်စ့ၢ်မနုၤလီၤ. တိၢ်အမဲာ်ဘၣ်တိၢ်တိၢ်လူလူလူလီၤတိၢ်အခံ မ်ဒ် ဒီပုၢ်ဒီဝဲၢ်တံၤဖိသကိးဖိလၢအဂၤဘၣ်မနုၤတၢ်မနုၤ ခိၣ်နၢ်လၢအဂၤဘၣ်မနုၤဘၣ်မနုၤလၢမၤသကိးတၢ် အဝဲသ့ၣ်ဘၣ်ကီဘၣ်ခဲဘၣ်ဆၣ်သနာ်က့န့ၣ် တုၤမ့ၢ်လၢအဝဲသ့ၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်ကူၣ်အၢကူၣ်သီလီၤအသးမး. မ်ယတအဲၣ်ဒိးမၤလၢၤတၢ်ဘၣ်, ယတအဲၣ်ဒိးမၤလၢၤတၢ်ဘၣ်, ယဘါထုကဖၣ်ကစၢ်ယွၤအံၤ အိးထီၣ်န့ၢ်ယၤတၢ်ဆိၣ်ဂ့ၤကျဲ, တၢ်လီၢ်ဖဲဒ် ယတမၤလၢၤတၢ်ဘၣ် နာ်က့န့ၣ် တၢ်မၤလိလၢယဂီၢ်န့ၣ် ယမၤလိဘၣ်တၢ်အါမးလၢယလဲၤအိၣ် 3 နံၣ် 4 နံၣ်အကတီၢ်ပူၤနီၤ. ဘၣ်န့ၣ်ယဟးထီၣ်တၢ်မၤဒီးယဟဲက့ၤမံတ့လၢဖုၣ်န့ၣ်နီၤ. ဖဲန့ၣ်န့ၣ်လၢယတချုးဟဲက့ၤန့ၣ် တၢ်လ့ပစီဘၣ်ယၤတခါ, တၢ်လ့ပစီဘၣ်ယၤဒ်လဲၣ်န့ၣ် ပအိၣ်လၢ ဖဲန့ၣ် ကျောက်မျက် န့ၣ် မ့ၢ်န့ၣ်ယတနာ် ကျောက်မျက် န့ၣ် ကဝံၤလီၤ. ကဝံၤလီၤန့ၣ် ပှၤပျၢ် ကျောက်မျက် ပျၢ်တၢ်အံၤနီၤ, ကျောက်မျက် ပျၢ်ပွဲန့ၣ် ပှၤဟဲအါအါဂီၢ်ဂီၢ် အါတက့ၢ်ဒၣ်တရူးသ့ၣ်ဆၢ. ဘၣ်န့ၣ် ပကအိၣ်တၢ်လီၢ်န့ၣ် ပအိၣ်တၢ်လီၢ်တအိၣ်ဘၣ် ပဘၣ်ဟးထီၣ်န့ၣ်လၢ ပှၤပျၢ်ပွဲခါန့ၣ် ပဘၣ်ဟးထီၣ်န့ၣ်တၢ်လီၢ် ဒီးဖဲက့ၤအိၣ်လၢ ရွှေနန်းတော် hotel တခီ, အိၣ် hotel စ့ၢ်တခီဝဲဒီး ပအိၣ်ဒီးပဘၣ်လဲၤထီၣ်လဲၤထီ ပဘၣ်လဲၤကၠိ ပဘၣ်လဲၤလၢတၢ်မၤ ပလဲၤလၢကါလီၤ. မ်တဟါန့ၣ်နီၤ, တနံၤန့ၣ် ဘၣ်လၢအိၣ်ဘှံးနံၤ, အိၣ်ဘှံးနံၤန့ၣ် ယဲယလဲၤဘါတၢ်တဘျီတခီၣ်လၢပျ့ၤမနါ, န့ၣ်ပျ့ၤမနါဒီးတၢ်လီၢ်န့ၣ် ယံာ်ပသံဘၣ်ဒီး ယလဲၤဘါတၢ်တလါတဘျီ ခံနွံတဘျီန့ၣ် ကိးမုၢ်နွံဒဲးန့ၣ် ယတလဲၤဘၣ်. ဒီးမုၢ်ဃုနံၤအိၣ်ဘှံးနံၤန့ၣ် လၢယိၤဆိဝဲန့ၣ် ရူပ့ၤဒီး ပအိၣ်ဒၣ်ပပပပဖိနီၤ, အိၣ်ဘှံးနံၤဂီၤခီန့ၣ်ဘၣ်န့ၣ် ယပၢၢ်ထီၣ်ဘၣ်န့ၣ် ယဘါတၢ်ဝံၤဘၣ်န့ၣ် ယအိၣ်ဒၣ်ပပပပဝံၤဒီး အဂၤအသီ ယသူၣ်ဃၢသးဃၢ ဘၣ်န့ၣ် ယသကိးမုၣ်ဖိတဂၤန့ၣ် အဝဲဟဲကဲ ပလဲၤ ပှၤတၢ်လဲၤကၠိ ပှၤမၤတၢ်ဖိခိၣ် ပကလဲၤဒီးပိာ်ပှၤကါခံ, ပလဲၤဘၣ်ဒီး လၢအကါ 100 န့ၣ်န့ၣ်ခီ, ပဟဲက့ၤဘၣ်ဒီး ပဟဲက့ၤဝဲန့ၣ်လၢ မြို့မဈေး, ဘၣ်ဒ်သိးတၢ်တဘျီတခီၣ်န့ၣ် ပဂဲၤပၢၢ်ထီၣ်န့ၣ် တၢ်သးဝံၣ်ပသးနီၤ, အန့ၣ် 8 နၣ်ရံၣ် 9 နၣ်ရံၣ် တၢ်တသးဝံၣ်ဒံးပသးဘၣ်. အဝဲတဲဒၣ်ဒီး သးအီၣ်တၢ်မနုၤလဲၣ်ဒီး ကါသမါတဂၤန့ၣ် ဘၣ်ဖဲတဲပသးအီၣ်ဒီး ထံချီဒီးပဲပလၣ်တၢ်, ပတလဲၤအီၣ်လၢ ဆိုင် ဘၣ်, ပကအီၣ်လၢကါဖီခိၣ်လီၤ. ဘၣ်ဟဲက့ၤပှ့ၤန့ၢ်ပှၤ, ဘၣ်ဖဲက့ၤလၢတၢ်မၤန့ၣ် ဂီၤခီန့ၣ် ဒီတဂီၤကျဲန့ၣ် ပအိၣ်န့ၣ် သူၣ်ဃၢသးဃၢ, ဒီးအဝဲနာ်က့ဒ်န့ၣ်စ့ၢ်မ့ၢ် ယဲယၤနာ်က့ဒ်န့ၣ်ဒီး ပတပာ်သူၣ်ပာ်သးခံဂၤဘၣ်. ဘၣ်တဲ မၤယ့ၤဒီးတဲဒၣ် သးသးဃၢသံဒီး ကဲပဟးပလဲၤလၢတၢ်မဲာ်ညါန့ၣ်, ဘၣ်ပဟဲလၢ ကျောက်မျက် မဲာ်ညါခီ ဘၣ်ပဟးဆှၢလၢ ဘၣ်ပလဲၤခံနီၤလၢ ပလဲၤဆ့ၣ်နီၤလၢ reception ခံဂၤ, ဘၣ်ပဆ့ၣ်နီၤလၢဃီလိၤန့ၣ် ပကွၢ်လီၤပမဲာ်ခံဂၤဘျီပနံၤနီၤ, ပနံၤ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 ဘၣ်ဒီး အိၣ်ဘၣ်ပဟီၣ်ဒီးလီၤ, နသ့ၣ်နီၣ်လီၤနသးလၢနတဘီလၢနတဘီစ့ၢ်မ့ၢ်, ဘၣ်ယစ့ၢ် တၢ်လ့ပစီဒုးဘၣ်ပှၤလံနီၤ, တၢ်လ့ပစီဒုးဘၣ်လံ နာ်က့ ယရူဒီးထါစံးထီၣ်ပတြၢၤ 23 လီၤ, တၢ်လ့ပစီန့ၣ် ခဲဘၣ်ဒ်လဲၣ်နသ့ၣ်ညါဘၣ်နီၤ, တမ့ၢ်လၢ အတအိၣ်တမ့ၢ်ဘၣ်နီၤ, နကနၣ်အဂီၢ်လၢတမ့ၢ်ဘၣ်, တမ့ၢ်လၢပတဲသုလၢသုတကဘၣ်နာ်လီၤတံၢ်လီၤဆဲးဘၣ်, ပဘၣ်နာ်ဒ်ပဘၣ်နာ်လၢတၢ်လ့ပစီန့ၣ် မုၣ်ကီၤလံၢ်န့ၣ် မၤတၢ်သ့အမျိုးမျိုး နာ်က့န့ၣ် ပဘၣ်သန့ၤပသးလၢယွၤဘၣ်နီၤ, အဘၣ်န့ၣ် ပဟီၣ်ပဟီၣ်ပဟီၣ်ဝံၤပနံၤ ပနံၤဝံၤပဟီၣ် ပအိၣ်ခံဂၤဘၣ်န့ၣ် ကါ driver တဂၤန့ၣ် ဘၣ်လၢဟဲဆှၢကျဲနီၤ, ဟဲဆှၢကျဲန့ၣ် ဟဲတုၤလၢပအိၣ်ဘၣ် တဲ နဒိနယၤ ဘာဖြစ်တာလဲ, ပဟီၣ်လီၤလီၤ, မ့ၢ်တဲတၢ်ဖိသၣ်ခံဂၤဒ်တဲဒၣ်စံးတပျ့ၤဘၣ် ဟဲယကက့ၤဆှၢသုလၢသုတၢ်အိၣ်အလီၢ်ဒီး, ဘျီဟဲက့ၤ ဟဲက့ၤဆှၢပှၤလၢကါ ဟဲက့ၤတုၤ ဟဲက့ၤတုၤလၢတၢ်အိၣ်မ့ၢ်လီၢ်ဘၣ်ဒီး ဖဲန့ၣ်န့ၣ် ပနီၢ်သ့ၣ်တဖၣ်န့ၣ် အပျိုကြီးသ့ၣ်ဆၢအိၣ်လၢမကွ့ဒီး အဝဲသ့ၣ် ဟဲဖီၣ်တၢ်န့ၣ်, ဖီၣ်တၢ်လၢဒ်သိးလူၢ်သီဖီၣ်ဒ့န့ၣ် စ့ၢ်မ့ၢ်ဖီၣ်တၢ်လၢပှၤမၤတၢ်ဖိအဂီၢ်, အဝဲသ့ၣ်တဖၣ်န့ၣ် မ့ၢ်ပှၤလၢအဲၣ်ဘၣ်ပှၤ, တဲသးအီၣ်တၢ်မနုၤလဲၣ် ဘၣ်မၤန့ၢ်သုတၢ်မနုၤလဲၣ် တၢ်မနုၤမနုၤဘၣ်ဒီး ပအီၣ်မ့ၤန့ၣ်တဘဲဘၣ် အီၣ်မ့ၤ ပအီၣ်မ့ၤခံဂၤန့ၣ် မ့ၤတခွးန့ၣ်ပအီၣ်တလဲၤဘၣ်. မ့ၢ်ဟါလီၤကယီၢ်လံနီၤ, မ့ၢ်ဟါလီၤကယီၢ်လံန့ၣ် မၤသးလၢတၢ်ဒ်လဲၣ်ဘၣ်နၤ, နသ့ၣ်ညါနသးတဘီတဘီ ဒ်န့ၣ်စ့ၢ်မ့ၢ်သ့ၣ်ညါတဘီဘီ တသ့ၣ်ညါတဘီဘီ ပတူၢ်ဘၣ်နီၤ. ဘၣ်န့ၣ် အဝဲဒ်အီၣ်ပှၤမ့ၤဒီးပအီၣ်မ့ၤန့ၣ် အီၣ်မ့ၤတလၢာ်ဘၣ်, အီၣ်မ့ၤခံဂၤတလၢာ်ဘၣ်ဒီး ပဟဲက့ၤထီၣ်, ပဟဲက့ၤထီၣ်ဘၣ် ယဟဲက့ၤထီၣ်တုၤလၢယလီၢ်မံလီၢ်ဘၣ်န့ၣ် ယဖးလံာ်စီဆှံတဆၢဒီး တဆၢဒိၣ်ဒီး ယဘါတၢ်, ယဘါတၢ်ဝံၤဝံၤ ယမံနီၤ အ့စ့စ့ဒၣ် ယဒွးကမံနီၤ, အဝဲ ယသကိးမုၣ်ဖိတဂၤန့ၣ် အဝဲခါလီၤလၢတၢ်ဖးလၢ်, အန့ၣ်န့ၣ် အနီၢ်တဂၤဟဲကိးဟဲဒီး ယတသ့ၣ်ညါထွဲခံဘၣ်. လီၤအဝဲလဲၤဒီးလၢ တၢ်မဲာ်ညါဖဲန့ၣ်န့ၣ် အတံၤလၢအခီၣ်လိာ်ကၠိန့ၣ်တဂၤန့ၣ် အဝဲန့ၣ်ဝဲဒၣ် မၤတၢ် ပူတၢ်လၢဘဲဒီမးနီၤ, ပူတၢ်လၢဘဲဒီဒီး အဝဲလဲၤဝဲဒၣ်ဟဲက့ၤယၤတၢ်စ့ၢ်ကီး, ယဲယတသ့ၣ်ညါထွဲလၢအခံလၢအဝဲလဲၤဖဲန့ၣ်မး, ယဘါလံာ်စီဆှံ ယဘါယတၢ်ဝံၤဒီး ယမံနီၤဘၣ်န့ၣ် တၢ်သူၣ်ကၢ်သးလီၤဘၣ်ယၤ, တၢ်မနုၤအသူၣ်ကၢ်သးလီၤမးတသ့ၣ်ညါဘၣ်, ယဟီၣ်ပသံလီၤ, ဟီၣ်ဟီၣ်ဟီၣ်န့ၣ် ကပၢၤထီၣ်ကနံၣ်ယွၤတၢ်တဝါထီၣ်နၤဒီဂၤ, ဘျီအဝဲသ့ၣ်ဟဲဒီဂီၤ, ဟဲဒီဂီၤ ယသးန့ၣ် ယသးက့ၤလီၤ ယတအိၣ်ဘၣ်, ဒီးမုၢ်နၤခီလၢနသးက့ၤလၢပျၢၤ နက့ၤန့ၣ်ကါဒီးတအိၣ် နကဟဲက့ၤတအိၣ်ကါလၢတအိၣ်, ဘၣ်န့ၣ် ယဟီၣ်ဟီၣ်ဟီၣ်ဘၣ် အဝဲသ့ၣ်ဟဲကိးယၤတဲ ဟဲပလဲၤလၢအတံၤအအိၣ်, ယလဲၤလၢအတံၤအအိၣ်ဘၣ်ဒီး အတံၤယၤန့ၣ် ဖှံယၤလၢထံ, ဖှံယၤလၢထံဒီးဒုးအီယၤလၢထံ, တၢ်မနုၤထံဒ်ယိယိထံဒီးတၢ်မနုၤထံလၢယတသ့ၣ်ညါ, အမ့ၢ်ယမၤယစုဒံး ယမၤယစု ယစုန့ၣ်ကါလဲၣ်အသးဒ်န့ၣ်လီၤ, နခီၣ်နာ်က့န့ၣ် နခီၣ်နာ်က့န့ၣ် နဖံးဃၢနာ်က့ဖဲလဲၣ်ဃၣ်ဃၣ် မ့မ့ၢ်နမျီၣ်န့ၣ် အကစၢ်မျီၣ်ထီၣ်လၢသးလီၤ, မ့ၢ်တဲဒၣ်ဒီး ပှၤလၢမၤယၤတဂၤန့ၣ်ဒီး အတကဲထီၣ်တဖီၣ်ဘၣ်စ့ဘၣ်မး, ယသကိးကျါလီၤမး, အဝဲန့ၣ်မၤဝဲတဘၣ်ဘၣ်နာ်က့န့ၣ် အဝဲငါမၤဝဲဒၣ်ပှၤဒီး တဖီၣ်ဘၣ်စ့ဒ်သိးယၤဘၣ်, ဆိကမိၣ်လၢယဖီၣ်စ့ဒီး ယအီၣ်ကျိၣ်အီၣ်စ့န့ၣ်စ့ၢ်, အနီၢ်နီၢ်န့ၣ် ယဖီၣ်ဒၣ်စ့ဒီး ယအီၣ်ဒၣ်ယကစၢ်လါလဲလီၤ. အဝဲန့ၣ် တဲဝဲယၤယၤဒ်န့ၣ်ဘၣ်ဒီး တဲဒီးအဝဲန့ၣ် တၢ်တမုာ်နၤအဃိသတးလၢတဖီၣ်ဘၣ်ကျိၣ်စ့အဃိသတးဘၣ်နီၤ, တဖီၣ်ဘၣ်ကျိၣ်စ့အဃိသတး ဒီး အန့ၣ်န့ၣ် မၤနၤဒ်အံၤစ့ၢ်, မ်ယဘါထုကဖၣ်လၢအဝဲမၤယၤဒ်န့ၣ်စ့ၢ်ခါန့ၣ် ယဘါထုကဖၣ်လီၤ ကစၢ်ယွၤဧၢ, လၢနစိကမီၤန့ၣ် မၤဘျါယၤ, ယအဲၣ်ဒိးအိၣ်မူဒံး ယအဲၣ်ဒိး မ့ၢ် ယမ့ၢ်ဘျါက့ၤမ့ၢ်ယခိၣ်နူာ်ဘၣ်လီၤဧါ တဘၣ်လီၤဧါ ယကထုတရူးဒ်န့ၣ်စ့ၢ် ယကပျုၢ်ဧါဒ်န့ၣ်စ့ၢ်ဘၣ်နီၤ, နာ်က့န့ၣ် ယခိၣ်နူာ်ဘၣ်လီၤဒံးနီၤ, အဃိသတးန့ၣ် ယစံးဘျုးဘၣ်ကစၢ်ယွၤဒိၣ်မး လၢအဝဲမၤတၢ်လီၤလးလၢယဂီၢ်န့ၣ်လီၤ. အသီတခါန့ၣ်နီၤ, ယၤန့ၣ်ခဲအံၤဒၣ်လဲာ်န့ၣ် ယအိၣ်လၢတၢ်အိၣ်ဖှိၣ်ချၢလီၤ. ပှၤကဆိကမိၣ်လၢယအိၣ်ဖှိၣ်လၢတၢ်အိၣ်ဖှိၣ်ပူၤလီၤ. ဘၣ်ဆၣ်သနာ်က့န့ၣ် ယထီၣ်ပှၢ်ဝံၤဘျီန့ၣ် ယဖိမုၣ်ပၢ်န့ၣ် တဘျၢထံအဃိသတးန့ၣ် ပတၢ်အိၣ်ဖှိၣ်န့ၣ် အိၣ်ဒီးတၢ်သိၣ်တၢ်သီဒီး ထုးထီၣ်ပှၤလၢတၢ်အိၣ်ဖှိၣ်ချၢ ဒီးဘၣ်တဘျီန့ၣ် ကိးနံၤတၢ်အိၣ်ဖှိၣ်နဲၣ်ရွဲၣ်န့ၣ် ဟဲလၢယအိၣ်, ဒီးယမၤယသးန့ၣ် လၢညါန့ၣ်န့ၣ် ယအိၣ်လၢတအိၣ်ဒီး ယတဟဲဘၣ်လၢဆီတံၢ်သီဘၣ်. ယဖိဆံးန့ၣ် ယလဲၤဘၣ်ဒၣ် ယလဲၤဘၣ်လၢ Birmingham, ဘၣ်မနုၤလဲၣ် ယသးစံၣ်လီၤယသး, ယကဟဲဘၣ်ဒၣ်လၢ ပှၤကညီကၠိ ပကူကၠိဒၣ်လဲာ် ယတလဲၤဘၣ်ဘၣ်. ယမ့ၢ်ဟဲလၢဆီတံၢ်သီ ပှၤသ့ၣ်ညါယၤအါ, ပှၤကတဲယၤလၢ တၢ်ဂၤဒ်အိၣ်လၢတၢ်အိၣ်ဖှိၣ်ချၢ ဘၣ်ဆၣ်သနာ်က့ဟဲဘၣ်ဒၣ်, ယသးန့ၣ်ဒ်န့ၣ် ပှၤတဲတတဲန့ၣ် တသ့ၣ်ညါဘၣ်လီၤ. လၢယကစၢ်ဆိကမိၣ်လီၤယသးနီၤ. မ်ယလဲၤဘၣ်လၢ Birmingham လီၤ. ဘျီန့ၣ် ယက့ၤအိၣ်လၢတၢ်အိၣ်ဖှိၣ်ပူၤ တၢ်နဘၣ်ညီနုၢ်တၢ်ဘျီန့ၣ် တၢ်မိၣ်လဲၤဘၣ်နသးတၢ်, ယလဲၤဘၣ်ဒၣ်လၢညါန့ၣ် ယလဲၤဘၣ်တၢ်တဘူၣ်ဘၣ်. ဒီးယၤန့ၣ် ယစဲးအိၣ်ဒီး ယမ့ၢ်ဘၣ်န့ၣ် ယတအိၣ်လၢပှၤလီၢ်ခံနီတဘျီဘၣ်. ယအဲၣ်ဒိးအိၣ်တၢ်မဲာ်ညါ, မ့ၢ်ဘၣ်လၢတၢ်လီၢ်ခံဘျီ နအိၣ်ဒီးဖိဒံဖိသၣ်, လၢသဝီန့ၣ် လၢပသဝီခါန့ၣ် ဖိဒံဖိသၣ် မုၢ်လံၤမုၢ်ပှၢ်ဘျီ သီၣ်င့သီၣ်ငါ နတနၢ်ဟူနၢ်ပှ့ၤတၢ်ဘၣ်, ယအိၣ်တၢ်မဲာ်ညါ. ဘျီန့ၣ် ယဖိဆံးန့ၣ် ယလဲၤကၠီၣ်ဒီး နိဘူးတၢ်ကိၣ်တၢ်ဝဲ ယလဲၤဘၣ်တၢ်, လၢညါန့ၣ်နီၤ ယတလဲၤ, ယလဲၤဘၣ်တၢ်တဘူၣ်ဘၣ်. ယဘၣ်ယိၣ်လၢပှၤကတဲယၤ, ဘၣ်ဆၣ်သနာ်က့န့ၣ် ယအိၣ်အိၣ်အိၣ်ဝဲန့ၣ် ယတဲ, ယမ့ၢ်အိၣ်ဒ်အံၤန့ၣ် ယအံၤန့ၣ် ယကယံၤဒီးကစၢ်ယွၤနီၤ, ယသးသိၣ်ဃၢၤယၤ, ယကယံၤဒီးကစၢ်ယွၤ, ယမ့ၢ်လဲၤဘၣ်တၢ်မတၤတဂၤဂ့ၤ မ့ၢ်တဲဂ့ၤတတဲဂ့ၤဘျီန့ၣ် ယသးလဲၤဘၣ်တၢ်န့ၣ် ယသးလဲၤဘၣ်လီၤ. ဘျီန့ၣ် ယလဲၤယအိၣ်တၢ်အိၣ်ဖှိၣ်ပူၤ, ယလဲၤဒ်န့ၣ်စ့ၢ်မ့ၢ်ဘၣ်, ပှၤမးတသ့ၣ်ညါလၢယအိၣ်လၢတၢ်အိၣ်ဖှိၣ်ချၢဘၣ်. ယဝဲၢ်ခွါဘၣ်ဘ့လးဘၣ်ဒၣ်လဲာ် တသ့ၣ်ညါယအိၣ်တၢ်အိၣ်ဖှိၣ်ချၢဘၣ်နီၤ. အဝဲန့ၣ် ကိးနံၤတၢ်အိၣ်ဖှိၣ်န့ၣ် အဝဲတဲဒၣ်သးကမၤ Jubilee ဒဲး, ဘျီဟဲဃ့ယၤ, ဟဲတဲဒၣ်နသးဟံးနံၤထူၣ်ဖျဲးဧါဒဲး. ဘျီယသူၣ်ခုသးခု, ယသူၣ်ခုသးခု ယတဲတၢ်မနုၤလိၣ်လဲၣ်, တဲဝဲဒၣ်လိၣ်ဝဲဒၣ်လၢ တၢ်အိၣ်ဖှိၣ်သရၣ်မ့ၢ် တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်နဲၣ်ရွဲၣ်မ့ၢ်ကွဲးန့ၢ်နၤ, လံာ်ပျဲလၢတူၢ်လိာ်န့ၢ်သးတၢ်အိၣ်ဖှိၣ်ဖိတဂၤအံၤန့ၣ်န့ၣ်လီၤဒဲး. ဘျီယသူၣ်ခုသးခုဒီး ယစဲးဖိလၢယသကိးမုၣ်အိၣ်လၢမၠးဝတံၤ အဝဲန့ၣ်က့ဒ်သိးယၤလီၤ. ဘျီပသူၣ်ခုသးခုနီၤ, ဘျီတဲဒၣ် အ့ သးကဟဲက့ၤဒီးတဲဘၣ်သးဒဲး. ဘျီတဲဘၣ်လဲၤဟံးလံာ်ပျဲ ယလဲၤလၢသရၣ်ဒိၣ်အိၣ်, ယလဲၤလၢသရၣ်ဒိၣ်အိၣ်ဘျီ ယလဲၤ ယတဲဘၣ်တၢ်ဂ့ၢ်တၢ်ကျိၤဒံးဘၣ် အဝဲတဲယၤ, တဲဒၣ်သးမၤလၢသးသဘီတဂၤဒ်တသ့ဘၣ်, ဘၣ်အိၣ်ဖှိၣ်တၢ်အိၣ်ဖှိၣ် တၢ်တပီၢ်တပီလီၤသးလၢတၢ်အိၣ်ဖှိၣ်, ဒီးယဝဲၢ်ခွါန့ၣ်မ့ၢ်တၢ်အိၣ်ဖှိၣ်နဲၣ်ရွဲၣ်န့ၣ်, တၢ်အိၣ်ဖှိၣ်နဲၣ်ရွဲၣ် ဖဲန့ၣ်ခါန့ၣ် ယသးဒိၣ်ဘၣ် ယတဲနကဲနဲၣ်ရွဲၣ်န့ၣ် အသိတစၢ်ဘၣ်ဘၣ်နီၤ, ယပာ်ဒံးပာ်ကမၣ်ဘၣ်အီၤနီၤ. အဝဲန့ၣ် တၢ်အိၣ်ဖှိၣ်အိၣ်ဖှိၣ်ဝဲဒၣ်, တၢ်အိၣ်ဖှိၣ်အိၣ်ဖှိၣ်ဝဲဘၣ်န့ၣ် ပတံထီၣ်ဝဲဒၣ် အဝဲသ့ၣ်တဲဝဲဒၣ်လၢ 25 နံၣ်မ့ၢ်ပှဲၤ Jubilee မးန့ၣ် တၢ်အိၣ်ဖှိၣ် တမ့ၢ်လၢတၢ်အိၣ်ဖှိၣ် Jubilee အဃိသတး တူၢ်လိာ်ပျဲတၢ်ပျဲတသ့ဘၣ်ဒဲး, ပှၤဂၤတၢ်အိၣ်ဖှိၣ် Jubilee အဃိဒဲး, ပတၢ်အိၣ်ဖှိၣ် 25 နံၣ် Jubilee မ့ၢ်မၤဒီး Jubilee မးန့ၣ် ပကတူၢ်လိာ်နၤကသ့လီၤဒဲး. မ်ယသးဖျိးသံန့ၣ်, ယသးဖျိးသံတဘျီဃီန့ၣ် တၢ်ပမ့ၢ်ဟီၣ်ခိၣ်နီၤ, တဘျီဃီန့ၣ် ယသးဖျိးလီၤ, ယသးဖျိးန့ၣ် 25 နံၣ်မ့ၢ်ပှဲၤ မ့ၢ်တချုးပှဲၤ နမ့ၢ်သံခါနသးမၤန့ၣ်လီၤလဲၣ်. ဝဲဒ် ဘျီလံၤလီၢ်ခံကယီကယီဘၣ်န့ၣ် ဒွးလၢ ယတၢ်အိၣ်ဖှိၣ်န့ၣ် မ့ၢ်ပျဲယၤမ့ၢ်ဟ့ၣ်က့ၤယၤလံာ်ပျဲန့ၣ် ယပာ်လီၤယသး, ယသးထၢၣ်န့ၣ်လီၤ ယမံၤလၢယထၢၣ်ပူၤ ယသးဟးစိာ်လီၤန့ၣ်တဂၤလီၤ. ဝဲဒ်န့ၣ် ပပၢ်သရၣ်သးဒ်တဲဒၣ်, ဖိမုၣ်ဟဲပာ်အီၤလၢဖီတ့ၢ်ညါထးန့ၣ်တဲဒၣ်, အဝဲန့ၣ် ယဝဲၢ်ခွါ ဘၣ်ဘ့လးဘၣ်သ့ၣ်ညါထွဲခံဒံးမး တၢ် 25 နံၣ်ဘျီန့ၣ် တံာ်တာ်ထွဲမးနီၤ ပကမၤန့ၣ် 5 နံၣ် မ့တမ့ၢ် 7 နံၣ်, ဘျီခဲန့ၣ် အဝဲသ့ၣ်န့ၣ် ပာ်ဝဲဒၣ် ပာ်ပနီၣ်က့ၤဝဲဒၣ်ဒ်န့ၣ် ဃ့တၢ်အိၣ်ဖှိၣ်ဖိ တၢ်အိၣ်ဖှိၣ်ခဲလၢာ်အတၢ်ပျဲဒီး အဝဲသ့ၣ်ပာ်ပနီၣ်က့ၤဒၣ်ဒ်န့ၣ်, ဘၣ်ဆၣ်သနာ်က့န့ၣ် ယဲယပာ်လီၤက့ၤယသး, တၢ်ဂဲၤဝဲအံၤန့ၣ် မ့ၢ်ဝဲဒၣ်လီၤလၢတၢ်အိၣ်ဖှိၣ်အတၢ်သိၣ်တၢ်သီလီၤနီၤ, ပှၤကညီတၢ်သိၣ်တၢ်သီ, တမ့ၢ်ကစၢ်ယွၤတၢ်သိၣ်တၢ်သီဘၣ် ယၤဒီးကစၢ်ယွၤန့ၣ် တၢ်ယဲၢ်လီၤ. ဒီးဖဲန့ၣ်န့ၣ် ပတံၤသရၣ်သးန့ၣ် အဝဲန့ၣ်နၢ်ဟူဝဲဒီးယအိၣ်တၢ်အိၣ်ဖှိၣ်ချၢ, တဲဝဲသးမ့ၢ်သ့ၣ်ညါန့ၣ် ဖီတ့ၢ်ညါထးန့ၣ် မၤဝဲဒၣ် Jubilee န့ၣ် သးမ့ၢ်ဟဲကိးယၤန့ၣ် တလိၣ်တၢ်ပျဲနီတခါဘၣ်ဘၣ်နီၤ, လၢအဝဲတဲဒၣ်ဒီး နမ့ၢ်အဲၣ်ဒိးအိၣ်ဘူးန့ၣ် ဟဲအိၣ်ဘူးလၢဖီတ့ၢ်ညါထး, ဒီး တၢ်အိၣ်ဘူးမ့ၢ်တချုးဘၣ်န့ၣ် အဝဲမၢဝဲဒၣ်ကသံၣ်ယီၤဖိပၢ်ဟဲတဲယၤအညါ တၢ်အိၣ်ဘူးအိၣ်နီၤ, နာ်က့န့ၣ် ယလဲၤအိၣ်ဘူး ယလဲၤအိၣ်ဘူးစးထီၣ်ဂ့ၤတဘျီန့ၣ် ယသူၣ်ကၢ်သးလီၤ. မ့ၢ်ဂ့ၢ်ဒ်လဲၣ်န့ၣ် ပမ့ၢ်ဟဲဘၣ်တၢ်န့ၣ် ပဟဲဘၣ်တၢ်တၢ်ယိယိလီၤနီၤ, တုၤမ့ၢ်ပအိၣ်ဘူးဘၣ်န့ၣ် ပတုၤလၢကစၢ်ယွၤအခီၣ်ထံးမဲာ်ညါဘၣ်န့ၣ် ဒ်သိးဖိလၢအပီၢ်ယၢ်လီၤအသးဘၣ်ဒီး ပတအိၣ်ဘူးဘၣ်အံၤဘၣ်ဒီး မၤသးလၢပသူၣ်ကၢ်သးလီၤန့ၣ်, သူၣ်ကၢ်သးလီၤဘၣ်န့ၣ် သူၣ်တမုာ်သးတမုာ်ဘၣ် ဒီးယတၢ်အိၣ်ဖှိၣ်ခါန့ၣ် အတတူၢ်လိာ်ယၤလၢတၢ်ဂ့ၢ်မနုၤလဲၣ် ဒီးဒ်န့ၣ်စ့ၢ်မ့ၢ်ပာ်ဒ့ၣ်ပာ်ကမၣ်ဘၣ်နီၤ, ဘၣ်န့ၣ် အဝဲဟဲကိးယၤဒီးယလဲၤအီၣ်ဘူၣ်လၢ ဖီဒ့ၣ်ညါတၢ်အိၣ်ဖှိၣ် တဘျီဘၣ်တဘျီ, ဒီးယဟဲတုၤဒီးဖဲဘၣ်န့ၣ် သရၣ်ဒိၣ်နာ်က့တသ့ၣ်ညါဘၣ်နီၤ, တသ့ၣ်ညါယအိၣ်တၢ်အိၣ်ဖှိၣ်ချ့ဘၣ်, ဘၣ်ဆၣ်နာ်က့န့ၣ် ပသရၣ်ဒိၣ်သီၣ်ဂီၤမုၢ်တအိၣ်လၢၤန့ၣ် ပကတိၤသကိးတၢ်ဒီးသရၣ်ဒိၣ်ဝဲတဲဒၣ်, နဟဲအီၣ်ဘူၣ်လၢဆီထံသီသ့, ဒီးခဲအံၤန့ၣ် ယအီၣ်ဘူၣ်လၢဆီထံသီဖဲအံၤ, ယဒွးလၢ ယဆိကမိၣ်လီၤယသးလၢယၤဒီးကစၢ်ယွၤဒ်န့ၣ် တၢ်ဒ့ၣ်တၢ်လၢကကၠီကျဲလၢ တၢ်ဖးဖီဒုကတိၢ်နီတမံၤဘၣ်နီၤ, ယၤဒီးကစၢ်ယွၤ ယမ့ၢ်တအီၣ်ဘူၣ်ဘၣ်ဒီး ဂၤဒ်သိးယယံၤဒီးကစၢ်ယွၤတဘျီတဘျီဒ်န့ၣ်စ့ၢ်, ယမၤနာ်က့တၢ်န့ၣ် ဂၤဒ်သိးလၢ တၢ်သ့ၣ်နီၣ်ဘူၣ်သ့ၣ်နီၣ်ခါန့ၣ်ဂၤ တၢ်ကတၢ်ပ့ၤနီၣ်တဘျီတဘျီ တုၤမ့ၢ်နမ့ၢ်အီၣ်ဘူၣ်ဘူၣ်သ့ၣ်နီၣ်ဘၣ် နသ့ၣ်နီၣ်အါထီၣ်က့ၤကစၢ်ယွၤဖိဒီးပၢ် ယယ့နနံလၢယတဂၤ ယခးစၢ်ဘၣ်နွံနွံထွ့ထွ့ဒ်န့ၣ်စ့ၢ်မ့ၢ်ဘၣ်နီၤ. အဃိသတးန့ၣ် စံးဘျုးဘၣ်သရၣ်ဒိၣ်လၢဟ့ၣ်ယၤတၢ်ပျဲလၢယဟဲအီၣ်ဘူၣ်ဘၣ်ဖဲအံၤန့ၣ်လီၤ. အသီတခါန့ၣ်နီၤ ဖဲအိၣ်ဖဲအံၤန့ၣ် တၢ်ကဲထီၣ်သးဖဲအိၣ်ဖဲအံၤန့ၣ် အသီပအိၣ်ဘၣ်လံ 3 နံၣ်လံနီၤ. ဘၣ်ဆၣ်သနာ်က့န့ၣ်နီၤ ပတတုၤလၢတၢ်ဟးဂူာ်ဟးဂီၤဘၣ် ပဃ့ၢ်န့ၣ် ပဃ့ၢ်ဒၣ်လၢ ဆ့ကၤတဘ့ၣ်ခံဘ့ၣ်ဖိဒီး ပဒီးခီၣ်ဖံးမးတသ့ဘၣ် ကပံာ်ကျါ. ဘၣ်ဆၣ်သနာ်က့ ဖဲတုၤဖဲအံၤန့ၣ်နီၤ ပဒီပုၢ်ဒီဝဲၢ် ပမိၢ်ပပၢ်သရၣ်သမါ ထံဖိသကိးဖိသ့ၣ်တဖၣ်အဲၣ်ဘၣ်ပှၤ ပတလီၤဒိ ပတအီၣ်ဘၣ်မ့ၤတဘျီန့ၣ်တအိၣ်နီတဘျီဘၣ် ပအီၣ်ဘၣ်လၢလၢလီၢ်လီၢ်နီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ် ဒီးပစံးဘျုးဘၣ်ပသရၣ်သမါ ထံဖိသကိးဖိ တၢ်အိၣ်ဖှိၣ်ကွံဆၢၣ်ခိၣ်နၢ်သ့ၣ်တဖၣ် လၢကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤကျဲသ့ၣ်တဖၣ်န့ၣ်လီၤ. ဖဲအိၣ်တနံၣ်ခံနံၣ်ဒီးယဘၣ်တၢ်ကွၢ်ကစၢ်ယွၤ ပအိၣ်ဒံးဒီးပအီၣ်ဘၣ် ဘၣ်ဆၣ်သနာ်က့ တၢ်မၤလၢပကမၤအဂီၢ်န့ၣ် တအိၣ်နီတမံၤဘၣ်ဘၣ်နီၤ. အိၣ်ထီၣ်န့ၢ်ပှၤတၢ်ဆိၣ်ဂ့ၤကျဲ တၢ်မၤလၢတခါခါဘၣ်နီၤ. ဒီးဝဲစတံပၢ်န့ၣ် မၤတၢ်တသ့ဒၣ်နီတမံၤဘၣ်ဒီး မၤတၢ်သ့ဒၣ်အီၤနီၢ်သိလ့ၣ်လီၤ. အန့ၣ် ပပုၢ်ဒ့ခွါန့ၣ် ကျဲၤထူအဝဲတဲဒၣ် အဝဲနသးလၢနီၢ်သိလ့ၣ်ဧါ လၢဘံလ့တခီလၢပှၢ်ပူၤန့ၣ် နဘၣ်လဲၤဆှၢတၢ်အီၣ်ဒီး အဝဲတဲအ့ဒီး တၢ်မၤတအိၣ်ဒီးပကမၤ ဘျီအဝဲလဲၤ လဲၤတသီခံသီန့ၣ် ဆဲးယၤဖိတဲဒၣ် တၢ်အိၣ်ဘၣ်ဒီးဘံလ့ဒီး တၢ်ဘၣ်ဘီဒ်သိလ့ၣ်အံၤဒီး ဘၣ်အိၣ်လွံၢ်သီယဲၢ်သီဘၣ်ဒီး ဆဲးယၤဖိတဲဒၣ် ဆဲးအံၤန့ၣ်သးဖိလၢ မၠးဝတံၣ်ကါအိၣ်ဒီး တၢ်ယအိၣ်လၢသဝီန့ၣ် ယဆါကါလဲၤမး ယသ့ၣ်ညါ မိၢ်ကါ မိၢ်ဒီးဝ့ၢ်တကူၣ်ကါ မၠးဝတံၣ်ကါန့ၣ်သ့ၣ်ညါနီၤ. မ့ၢ်ယတဲဘၣ်မနုၤလဲၣ် တဲတၢ်ကဟဲက့ၤလီၤ ဒီးယတတဲအါတၢ်နီတမံၤဘၣ်. ယတတဲအါတၢ်နီတမံၤန့ၣ် ယဆဲးန့ၢ်အီၤဖိလၢ ဖဲန့ၣ်ခါကါလ့ၣ်ထီၣ်လ့ၣ်လိၤတညီဒံး ဝဲတဲအ့ဒီး နီၢ်တၢ်ကဟဲက့ၤလီၤဒ်အံၤဒ်န့ၣ် ဘၣ်ယဆဲးန့ၢ်အီၤဘၣ်ဒီး အန့ၣ်န့ၣ် အဝဲနာ်က့သ့ၣ်ညါလီၤသးလီၤန့ၣ် ဘၣ်ဟဲက့ၤ ဟဲက့ၤ ယတဲအဘၣ်မနုၤလဲၣ် တဲတၢ်ခါန့ၣ် တဲဒၣ်တၢ်တပျီၣ်ဘၣ် နလဲၤနဟးအိၣ် နကသံကစၢ် နဆဲးဖိဒီးတနံၤန့ၣ် ပှၤတသ့ၣ်ညါနၤနၤ နသံမးန့ၣ် ပှၤတသ့ၣ်ညါနၤနီတဂၤဘၣ်န့ၣ် ဒီးဟဲက့ၤပူၤ အိၣ်တယံာ်ဘၣ်ဒီး နၢ်ဟူဘၣ်လၢကဘီယူၤလဲၤတ့ၢ်လီၤတၢ်ဖဲန့ၣ်ဒီး ပှၤသံအါအါဂီၢ်ဂီၢ်နီၤ. အဃိဘျီယသ့ၣ်နီၣ်လီၤ ကစၢ်ယွၤန့ၣ်တဘၣ်အသးလၢအဝဲကမၤတၢ်ဖဲန့ၣ်ဘၣ်ဘၣ်နီၤ. ဒီးအိၣ်ဒီး ဘါထုကဖၣ်လီၤ ကစၢ်ဧၢ တၢ်ဆိၣ်ဂ့ၤကျဲဒီးအိးထီၣ်သး တၢ်ကမၤလၢအဂ့ၤကြၢးဒီးပှၤန့ၣ်နီၤ. လၢတၢ်ပာ်သူၣ်ပာ်သးအပူၤန့ၣ်နီၤ လၢတၢ်အိၣ်ဖှိၣ်သ့ၣ်တဖၣ်သ့ၣ်နီၣ်ဘၣ်တ့ၢ်လံ ပဝဲၢ်ခွါၡလမ့ အဝဲအိၣ်တဆူၣ်ဒီးလဲၤ အဝဲလဲၤဝါစတံပၢ်ဒီးလဲၤခိးဝဲဒၣ်လၢ စ့ယိၤ ဒီးတိၢ်နီၣ်လီၤထီၣ်ဒီးအသကိးဖိ ဘျီဒီးအဝဲခဲအံၤန့ၣ် နီၢ်သိလ့ၣ် နီၢ်သိလ့ၣ်ဒီးနီၢ်ဝဲဒၣ် ရှံလါဘဲအလၢာ်ဖဲန့ၣ်နီၤ စးထီၣ်တၢ်မၤ ဒီး မၤမၤတၢ်မၤဘၣ်ဒီး အန့ၣ်န့ၣ် 12 လါဘဲ မ့ၢ်ငါန့ၣ် 12 လါဘဲ 14 သီနီၤ. 14 သီန့ၣ် အဝဲဟဲက့ၤန့ၣ် ဆဲးယၤဖိ တဲဝဲဒၣ်တၢ်အိၣ် တၢ်ဟဲက့ၤတုၤလၢလါဟီလံဒီး တၢ်ကတုၤလီၤလၢအမၠၣ်လါ တၢ်ကဟဲက့ၤလီၤလၢအမၠၣ်လါဖီခိၣ်လါ အမၠၣ်လါ တၢ်ကဟဲက့ၤလၢလါဟီလီၤဒီး တၢ်ကဟဲက့ၤဆၢပှၤတမှံၤဖိ ခံဒီးမ့ၢ်ဝံၤမးဒီး တၢ်ကဟဲက့ၤလၢဟံၣ် ဝဲတၢ်မ့ၢ် 6 နၣ်ရံၣ်တခီ ဆဲးဖိန့ၣ် 7 နၣ်ရံၣ်ဘၣ်ဆဲးဖိတန့ၢ်လၢၤဘၣ်. ဆဲးဖိတန့ၢ်လၢၤဘၣ်ဒီးန့ၣ် ကးအိၣ်နီၣ်န့ၣ် ဆဲးယၤဖိတဲဒၣ်တၢ်တၢ်ဟ့ၣ်အီၤ ခဲမုၢ်ဆ့ၣ်ပှၤကလဲၤခံဒီး ဖိနီၣ်ဂံၢ်န့ၣ် တၢ်ဆဲးဖိတန့ၢ်ဘၣ်. ယတဲအ့ ယဲစ့ၢ်ကီးယဆဲးတန့ၢ်ဘၣ်. ဘၣ်တုၤ 9 နၣ်ရံၣ် နၣ်ရံၣ် ဆဲးဖိဒီးဆဲးပ့ထါ နၣ်ရံၣ် 11 နၣ်ရံၣ် 12 နၣ်ရံၣ် တၢ်ခါရံတမံၤလၢၤဘၣ်. ဘျီပဒိးထီၣ်ဒီးသိလ့ၣ်အိၣ်လၢဟံၣ်တခိၣ်ဘၣ် အဝဲၢ်လၢဟံၣ်မဲာ်ညါန့ၣ် အိၣ်ဆၣ်က့ၤန့ၣ် အဝဲန့ၣ်အဲၣ်ဘၣ်ပှၤနီၤ. အဝဲဟဲဘၣ်ဒီး ဆဲးဖိတန့ၢ်ဘၣ်ဒီး အိၣ်အိၣ်စၢၤယၤစၢ်မၠိ အိၣ်အိၣ်အိၣ်ဘၣ်ဒီး တၢ်ခါန့ၣ် နတၢ်န့ၣ် တမ့ၢ်လၢတၢ်ယိယိလၢၤဘၣ်ဘၣ်နီၤ. အဝဲကဘၣ်ကီဘၣ်ခဲတခါခါလံ. ဘျီ ပလဲၤလၢတၢ်ဆါဟံၣ်လၢညါ မ့ၢ် ယာဉ်တိုက်မှု အိၣ်တခါခါဧါ, ပလဲၤတၢ်ဆါဟံၣ်ညါတဲဝဲဒၣ် ယာဉ်တိုက်မှု ဘာမှမရှိဘူး. ပလဲၤဒီး ရဲစခန်း ရဲစခန်း တဲဒၣ် တၢ်တအိၣ်ဟဲတၢ် ပြဿနာ တထီၣ်တၢ်နီတမံၤဘၣ်. မ့ၢ်နကလဲၤဃုအီၤလၢဖျဲၣ် နလဲၤဃုတဘၣ်ဘၣ် လဲၤဃုလၢ လဲၤဒိးဒီးကါဘၣ် နကဟးလၢ ဆိုင်ကယ် မ့ၢ်နခီ 12 နၣ်ရံၣ်တခါန့ၣ် နဟးစ့တသ့လၢၤဘၣ်နီၤ. ဘၣ်ဟးလၢသိလ့ၣ်ဘၣ် လဲၤထီၣ်လၢမၠၣ်လါတခီန့ၣ် တထံၣ်ဘၣ်. ဘျီဟဲက့ၤ, ဟဲက့ၤန့ၣ် တုၤမ့ၢ်တၢ်ကိၢ်တၢ်ဂီၤမ့ၢ်ဘၣ်နၤဘီန့ၣ် နမံဒီးတန့ၢ်လၢၤလၢၤ, တၢ်မူတမံဒီးနသး, နအီၣ်ဒီးနယူၢ်တနုာ်လၢၤလၢၤနီၤ, နကယူၢ်လီၤဂီၤတဂၤ စဲးထီၣ်ထံၣ်လၢနကိာ်ယူၢ်လီၤ, နဟဲဖဲန့ၣ်ဂၤဒီးပှဲၤလီၤ, ဘၣ်န့ၣ် ဟဲက့ၤဘါထုကဖၣ်ဒီးတနၤကျဲမံတန့ၢ်ဘၣ်, ခိးလီၤဒီပြ့လီၤ, ယဲနၣ်ရံၣ်တချုးဘၣ်ဘီ ယမိၢ်ယပၢ်ယတတဲဘၣ်, ယဒီပုၢ်ဝဲၢ်ယတတဲဘၣ်, ယစဲးဖိလီၤလၢမၤအ့ၣ်အိၣ်ဒီးသရၣ်ဒိၣ်လီၤ, သ့ၣ်နီၣ်တၢ်ထုကဖၣ်, မ့ၢ်လဲၤလၢဖဲလဲၣ်, မ့ၢ်ဆၢကတီၢ်ခဲအံၤတၢ်အိၣ်အမျိုးမျိုး, မ့ၢ်ဟးသံလၢဖဲလဲၣ်ဘၣ်, ပှၤဟးတီၢ်သံအီၤ, ပှၤဟးဝ့သံအီၤ, မ့ၢ်လဲၤဘၣ်ဆီဧါ, ပှၤဖီၣ်လၢသုးဧါ, တသ့ၣ်ညါလီၤတံၢ်လီၤဆဲးဘၣ်, အခိၣ်မဲာ်အိၣ်လၢဖဲလဲၣ်န့ၣ် တသ့ၣ်ညါ, နစဲးဖိဒီးတန့ၢ်ဘၣ်နီၤ. ဘၣ်ဒီးပစဲးဖိလၢမၤအ့ၣ်အိၣ်ဒီးသရၣ်ဒိၣ်ဒီးသ့ၣ်နီၣ်ပှၤတၢ်ထုကဖၣ်ဒီးပှၤအါဂၤသ့ၣ်နီၣ်ပှၤတၢ်ထုကဖၣ်, ဘၣ်န့ၣ် တကီၢ်ဃီန့ၣ် ယဟဲဘၣ်တၢ်တကဲဘၣ်, ဒၣ်နခိၣ်ဆါ, ဘၣ်ဝဲစတံန့ၣ်တဲသးဘၣ်တဲတၢ်တဲဧါဝဲ ယဟဲဆှၢ ဘၣ်သရၣ်ဒိၣ်န့ၣ် အဝဲကိးထီၣ်တဲာ်မဲာ်ညါဒီး သ့ၣ်နီၣ်ဒီးအပၢ်လၢတၢ်ထုကဖၣ်ဒီး ဖဲန့ၣ်ဘၣ်ယမုၢ်ဂၤအိၣ်လၢ ကီၢ်ချၢတဂၤန့ၣ် နၢ်ဟူဝဲဒီး ဘၣ်ဆဲးလီၤက့ၤဒီးဖိလၢယမိၢ်ယပၢ်အိၣ်လၢပၢ်အဲၣ် ဒီးဘၣ်တဲကျၢက့ၤသံကွၢ်က့ၤပှၤဒီး ယဲန့ၣ် ယတအဲၣ်ဒိးလၢအဝဲသ့ၣ်တဖၣ်ဘၣ်ကိၢ်ဘၣ်ဂီၤဘၣ်ဘၣ်နီၤ, ဘၣ်နာ်က့န့ၣ် အဝဲသ့ၣ်သ့ၣ်ညါဝဲဒၣ် ဒီးစံးဘျုးဘၣ် ကစၢ်ယွၤဘျုးဖှိၣ် ပှၤအါဂၤသ့ၣ်နီၣ်တၢ်ထုကဖၣ်, ဒီးလီၢ်ခံတခီ ဂီၤခီ 11 နၣ်ရံၣ် 12 နၣ်ရံၣ်မး အဝဲသ့ၣ်ဆဲးပှၤဖိတဲဝဲဒၣ် သးအိၣ်လၢဖဲအံၤ တၢ်ဒုးဃာ်ဖီလာ် သးကဘၣ်အိၣ်ဒံး ဒ်န့ၣ်စ့ၢ်မး, ဘၣ်တၢ်မနုၤအဂ့ၢ်ကျိၤဒီးနတသ့ၣ်ညါညါ, အဝဲအအိၣ်တၢ်ကိးပူၤဝဲဒီးအိၣ်ဒ်လဲၣ်နတသ့ၣ်ညါညါ, နဆဲးသွဲၣ်လီၤနသးတနံၤနံၤ နထံၣ်လိာ်သးတနံၤနံၤ, ပှၤအိၣ်လၢတၢ်ချၢဃံဂၤန့ၣ် ဖဲန့ၣ်လၢရူဂၤန့ၣ် တဲတၢ်မျိုးမျိုး, တဲဝဲဒၣ်တၢ်န့ၣ်မ့ၢ်ဝဲဒၣ်တၢ်စုမုၢ်သၢဘိအခိၣ် ထောက်ပံ့ဝဲဒၣ်, တဲတၢ်ကဒံကဒါဘၣ်သးဆၢဂီၤလၢလီၢ်ခံတခီဘၣ်တဲသးဆၢလၢစံၣ်ကၠီယံလံ, ဘၣ်န့ၣ် တၢ်ကိၢ်တၢ်ဂီၤဘၣ်ပှၤနီၤ, တၢ်ကိၢ်တၢ်ဂီၤဘၣ်ပှၤဒီး ပမၤတၢ်ဂၤတသ့ဘၣ်အိၣ်ဒၣ်, ပတၢ်ဘၣ်ဘါထုကဖၣ်, လီၢ်ခံန့ၣ် ယမၤန့ၢ်တၢ်မၤလိလၢဒ်လဲၣ်စ့ၢ်မးန့ၣ် ပဝဲသ့ၣ်န့ၣ် ပသူၣ်ချ့သးချ့ မၤန့ၢ်က့ၤတၢ်မၤလိလၢတၢ်သူၣ်စူၤသးစူၤ တၢ်ဝံသးစူၤ ပဘၣ်ခီတၢ်ဆၢကတီၢ်နီၤ, ပတၢ်ထုကဖၣ်တဘျီတခီၣ်န့ၣ် ပဘါထုကဖၣ်န့ၣ် တဘျီတခီၣ်န့ၣ် န့ၢ်ဝဲဒၣ်တဘျီဃီလီၤ. တဘျီတခီၣ်န့ၣ် ပဘၣ်ခီတၢ်ဆၢကတီၢ်တုၤကစၢ်ယွၤမၤတၢ်, ဘၣ်ဆၣ်သနာ်က့ ကစၢ်ယွၤန့ၣ် ဒ်သိးလၢပသရၣ်တဂၤအဝဲတဲ ကမၤတၢ်ဒိၣ်ဒိၣ်မုၢ်မုၢ်လီၤန့ၣ် အဝဲန့ၣ် ဒုးကွၢ်ဆၢၣ်မဲာ်နၤတၢ်ဒိၣ်ဒိၣ်မုၢ်မုၢ်လီၤနီၤ, အဝဲန့ၣ် ပသမၢလီၤတအိၣ်ဘၣ်. ဘၣ်န့ၣ် လီၢ်ခံတဘျီ ကယီကယီကယီဒီးအဝဲသ့ၣ် တဲထီၣ်ဝဲဒၣ်လၢပဘၣ်လဲၤရ့ထီၣ်က့ၤအီၤနီၤ, ပဘၣ်လဲၤရ့ထီၣ်က့ၤအီၤ 45 ကလီၢ်, အဝဲန့ၣ်တမ့ၢ်ဝဲဒၣ် ပီၢ်ယၢ်ပီၢ်စ့ဘၣ်ဒီး, ပီၢ်ယၢ်ပီၢ်စ့န့ၣ် 81 ဒီး ဘၣ်ယဆိကမိၣ်ဒီးတၢ်ခါမ့ၢ် ပှၤဆါအီၣ် ဂဲၤထီၣ်က့ၤလၢပှၤဆါအီၣ်လီၤက့ၤကုၢ်လွံၢ်စ့ၢ်မးနီၤ, တဲဒၣ်တမ့ၢ်ပီၢ်စ့ဘၣ်ဒီး နၤန့ၣ်န့ၣ် ကိးညါဒ်န့ၣ် နတၢ်န့ၣ် 45 ကလီၢ်န့ၣ် တၢ်ပှ့ၤဘၣ်ဒီး ဘၣ် 45 ကလီၢ် နဘၣ်လဲၤဃုတိၢ်လၢဖဲလဲၣ်သ့ၣ်ညါဘၣ်ဘၣ်န့ၣ် ကါအိၣ်နၤန့ၣ် စဲးဟးဖိတဲတဘၣ်ကိၢ်ဘၣ်ဂီၤတဂ့ၤနီၤ, တိၢ်လၢအအိၣ်န့ၣ် ပကလဲၤဟ့ၣ် ပကစဲးဆံးလီၤဘၣ်နီၤ, နာ်က့န့ၣ် ပဘၣ်ဟ့ၣ်က့ၤအီၤ ခဲအံၤန့ၣ် ပဘၣ်ဟ့ၣ်က့ၤအီၤ တလါတစဲးတစဲးဒီး ကွၢ်လၢပဟ့ၣ်ကန့ၢ်တလီၢ်နီၤ, နတမၤကိၢ်မၤဂီၤပှၤဘၣ်ဘၣ်နီၤ, ဘၣ်န့ၣ် ပလဲၤရ့ထီၣ်က့ၤအီၤ ပလဲၤဝဲန့ၣ် ယလဲၤဒီး အူစါက့ၤလဲၤပိာ်ယခံစဲးက့ၤ ဘၣ်ဝဲတဲဒၣ် တၢ်ချၢတၢ်ကိးပူၤန့ၣ်ဒီး နဘၣ်လဲၤဒၣ်လၢ အကယၤကၡဲးစနံန့ၣ် ကါအိၣ်နၤလီၤ, တၢ်ကါနာ်က့ဖီၣ်ကး ပှၤကညီနာ်က့ဖီၣ်ကးဘၣ်, ဘၣ်န့ၣ် ပလဲၤဝဲနုာ်ဝဲ မၢပထိလဲၤမး, ပထိလဲၤမးဘၣ်န့ၣ် ပကွၢ်တၢ် ပကွၢ်တၢ်လၢ CCTV န့ၣ် ပျၢ်ဃာ်ဝဲဒၣ်န့ၣ် အန့ၣ်တဂၤဆိၣ်အံၤ တၢ်မနုၤအဂ့ၢ်လဲၣ်သ့ၣ်ညါဘၣ်, အိၣ်လၢ နဟါန့ၣ် နမ့ၢ်လဲၤညီဘ့ၣ်စ့ နဟါနကွၢ်န့ၣ် နကွၢ်ဘၣ်နၤန့ၣ် ကရၢၢ်န့ၣ်လဲၤ, ဒီးဘၣ်ဒီးဖျါဃံဖျါလၤနီၤ, နလဲၤဝဲနုာ်တၢ်ကိးန့ၣ် အိၣ်ထဲတၢ်ကိၢ်တၢ်ဂီၤလီၤ ပလဲၤဝဲနုာ်ဘၣ်ဘၣ်န့ၣ်, တၢ်ကိၢ်တၢ်ဂီၤဒီး ပှၤလၢဒ်သိးပှၤန့ၣ်က့ ကခးစါဘၣ်လီၤ မ့ၢ်ဂ့ၤဒ်လဲၣ်, တၢ်အမူန့ၣ် နမ့ၢ်နမၤတၢ်ကမၣ်ဂ့ၤ နမၤတၢ်တကမၣ်ဂ့ၤ အဝဲသ့ၣ်အိၣ်လၢစုပူၤဘၣ်န့ၣ် တဲနၤမျိုးမျိုးဒီးဃ့အီၤတိၢ်နီၤ, ဒီးမၤဆူးမၤဆါနၤ, အဝဲန့ၣ် လဲၤပလဲၤဆ့ၣ်နီၤ ပထံၣ်လၢ CCTV ကိးန့ၣ် တၢ်တဂၤန့ၣ်အိၣ်လၢအခါဆံးဆံးဖိ ကတ့ၢ်တဖျၢၣ်လီၤ, ဘၣ်ခါလီၤဘၣ်ဆံးဆါလၢသ့အိၣ်ဖျၢၣ်ကိး, ဘၣ်အီထံလၢတၢ်ကပၤ, အံၤဒီးတၢ်ခါပာ်နၤနးပသ့လီၤ, နဘၣ်အိၣ်ဖဲန့ၣ် နဘၣ်အီၣ်ဖဲန့ၣ် နဘၣ်စံးဖဲန့ၣ် တၢ်ကီတၢ်ခဲ, ဘၣ်ဒီးကါအိၣ်နၤယၤတဲယၤတဲ, သမီးဒီး အန့ၣ်န့ၣ် အဝဲန့ၣ် ဝဲစတံဖၣ် ယတဲတမ့ၢ်ဘၣ်လီၤ, ပကွၢ်လီၤတံၢ်လီၤဆဲး တၢ်လၢ CCTV ဖျါကဒုကယီၤ အဝဲန့ၣ် အကဲထီၣ်အသးပှၢ်တစဲး, လီၤပကွၢ်လၢ တြဲၤလၢမၢ်ပူၤန့ၣ် ပှၤကဟဲက့ၤယူၢ်ထီၣ်က့ၤ ပပှၤဂၤမ့ၢ် ပှၤကတီၢ်ဂီၤ မ့ၢ်ပဘၣ်လဲၤတြံၤအီၤလၢ လဲၤဘၣ်လဲၤဆှၢတၢ်ဆါဟံၣ်ဂၤ ပှၤကဘၣ် ပှၤကဟဲက့ၤတြံၤအီၤဧါ, ကဘၣ်ကီဘၣ်ခဲအပူၤလီၢ်ပူၤတ့ၢ်ကအိၣ်ဧါ တၢ်ကိၢ်တၢ်ဂီၤဘၣ်ပှၤနီၤ. ဒီးပဆ့ၣ်နီၤဘၣ်န့ၣ် အဝဲတဲမ့ၢ်ပထိလဲၤမးဘၣ်န့ၣ် ကါအိၣ်နၤန့ၣ် ကွဲးလီၤအမံၤ ဒီးတၢ်အိၣ်တၢ်ဆိးလီၤဒီးထိလဲၤမး မ့မ့ၢ်ယၤဝဲတဲဒၣ် နီၢ်ဒီး အမါဒီးတဲဒၣ် နမ့ၢ်ဘၣ်လဲၣ် ဘၣ်ယဟ့ၣ်အီၤလၢ ယမၤလၢစ့ၢ်ကီး ယတဲဒ် ယမံၤဒ်ပှၤကညီကျိာ်စိ ယဘၣ်ပီၣ်ပျၢ်န့ၣ် ဘၣ်ယဟ့ၣ်အီၤဘၣ်ဒီး အနီၢ်နမ့ၢ်ဘၣ်နီၢ်ဘၣ် မၤယၤဒ်န့ၣ်ဘၣ်ဒီး အန့ၣ်သုးခိၣ်ဂၤန့ၣ် ဆ့ၣ်နီၤတဲဒၣ် အဲ အနီၢ် အနီၢ်နမ့ၢ်ပှၤကညီဧါ, ယတဲယမ့ၢ်ပှၤကညီ, တဲနအိၣ်လၢဖျဲၣ်ခီ, ဘၣ်တိၢ်ဂၤဒီးယၤပှၤကညီတလီၤ. ယတဲယအိၣ်လၢမူတခီလၢကီၢ်ဆီထံလၢတခီပှၤလီၤ. ဘၣ်တဲတၢ်ဝဲတၢ်လဲၤလီၤဘၣ်ဒ်လၢ ယအိၣ်စ့ၢ်တၢ်ယဲဒ်ဒီး 2 နံၣ်ဒ်ဒီး ခဲတၢ်ဟဲက့ၤလီၤဘၣ်ဖဲ ယတၢ်ကိၢ် မ့ၢ်နတသံအဃိသတးဒီး နဟဲက့ၤဘၣ်လီၤသု, ယတၢ်ကိၢ်န့ၣ်အိၣ်ဒ်န့ၣ်, ဝဲန့ၣ် အဝဲတဲတၢ်မိၢ်တၢ်ပၢ်မ့ၢ်ပှၤကညီ ခဲတၢ်မိၢ်တၢ်ပၢ်န့ၣ်အိၣ်လၢမုၢ်သဲးတဲဒၣ်, ဒီးတဲဒၣ် ကဝ့ၢ်ကၠီန့ၣ် တဲဒၣ် မ့ၢ်အကုသိုလ်ကံနည်းအဃိသတးဒီး နာ်က့န့ၣ်ဒီး အဆိထဲအကါမီၤဒီး ခဲအံၤန့ၣ် အဝဲဟးထီၣ်လီၤဒီး တၢ်ကီတၢ်ခဲမ့ၢ်အိၣ်တမံၤမံၤန့ၣ် ဆၢတၢ်ဖီအဆံးမုၢ်ယံလီၤ. ဘၣ်န့ၣ်ယပလၢၢ်ဘၣ်လၢ ကစၢ်ယွၤမၤတၢ်ဂ့ၤလၢပဂီၢ်နီၤ, ပတိၢ်နီၣ်ဘၣ်ပထံဖိသကိးဖိ တၢ်မ့ၢ်ကဲထီၣ်သးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် လၢအဆိထဲအကါန့ၣ်အိၣ် တမ့ၢ်တမၤတၢ်လၢအခီပညီတအိၣ်ဘၣ်, မၤတၢ်လၢအခီပညီန့ၣ်အိၣ်ထီဘိလီၤနီၤ. ဘၣ်န့ၣ်ယပလၢၢ်ဘၣ်ဒ်န့ၣ် လၢပကွၢ်ဒီး ပပှၤဂၤဒီးပှၤကဟဲက့ၤ တဲခီဒံးမီကိၢ်ဒီး ပပှၤဂၤဒီးကဟဲက့ၤ ကဟဲက့ၤထီၣ်ပိာ်စၢ်ဒ်လဲၣ်, ဘျီဟဲက့ၤထီၣ် နပှၤဂၤဟဲက့ၤထီၣ်လီၤန့ၣ် ဘီၣ်ဘီၣ်သိသိပသံ ယတဲ ဘၣ်ယတတဲနီတမံၤ ကစၢ်ယွၤဧၢ တၢ်ဆိၣ်ဂ့ၤလီၤနီၤ, ယဆိကမိၣ်လၢမ့ၢ်ဟဲက့ၤထီၣ်ဘၣ်မ့ၢ် ပကလဲၤဆှၢဘၣ်တၢ်ဆါဟံၣ်ဧါ, ဘျီဟဲက့ၤ ဟဲက့ၤလၢကျဲန့ၣ် လၢနကဟးထီၣ်ဒၣ်လဲာ်န့ၣ် ပှၤခီတြဲၤန့ၣ် မဲာ်ဟံၣ်ဖျိခံပူၤနာ်က့န့ၣ် ဃ့အီၣ်တၢ်လီၤ. နဟံၣ်အီၤတိၢ် 1 ကလးန့ၣ်တန့ၢ်ဘၣ် နဘၣ်ဟံၣ်အီၤ 2 ကလး 3 ကလးမးပျဲန့ၣ်နၤသိလ့ၣ်. ဘျီဟဲက့ၤလၢကျဲန့ၣ် အဝဲန့ၣ်အူအကလံၤ တဲတၢ်မ့ၢ်အိၣ်နာ်က့ တၢ်ချၢဃံနာ်က့ တၢ်ကိးပူၤနာ်က့န့ၣ်န့ၣ် တၢ်ပှၤဖိလၢကထုးထီၣ်တၢ်န့ၣ်အိၣ်ဘၣ်နီၤ. ဟဲက့ၤတုၤဘၣ်ဒီး ယတဲအီၤ အဝဲတဲယၤတဲဒၣ် ဟ့ၣ်တၢ်တိၢ်ဒီး တၢ်တၢ်လဲၤပှ့ၤဝဲဒၣ် ခီဆၢကၠီၤအပှဲၤ 20 ဒီး တၢ်တၢ်လဲၤဒုးအီၤလၢရူကိပူၤဒီး ဘၣ်ယတၢ်ထီၣ်ယကွၢ်ထီၣ်အမဲာ်ဝဲဒီး နတၢ်လဲၤဒုးအီၤတၢ်လၢခီဆၢကၠီၤလၢရူကိပူၤ ပှၤလဲၤရ့ဒီးနၤ 45 ကလီၤနသ့ၣ်ညါ, ယ့ ဒီးသုလဲၤရ့ဒီးပှၤ 45 ကလီၤ သုမၤလၢာ်သုထိးဘၣ်မနုၤလဲၣ်. ယတဲနတၢ်တဲတၢ်မျိုးမျိုး နအိၣ်တၢ်ကိးပူၤအီၤဒီး နတသ့ၣ်ညါတၢ်ဘၣ်. လၢယၤန့ၣ်တဲပှၤတၢ်မျိုးမျိုးလၢ ပကလဲၤရ့ထီၣ်အဂီၢ် တၢ်မနုၤမနုၤဒ်န့ၣ်စ့ၢ်မျိုးနီၤ. ပှၤန့ၣ် တဲမ့တမ့ၢ်တၢ်တလဲၤလၢၤဘၣ်ဒီး တၢ်တလဲၤဘၣ် ယတဲနအိၣ်လၢန့ၣ်န့ၣ် နအိၣ်ဝဲဒ်လဲၣ်စ့ၢ်မနုၤလဲၣ်, တၢ်တဒုးထံၣ်နၤဒီးပှၤပှၤ တဒုးစဲးနၤဖိကၤဒ်သိးလၢ တၢ်အိၣ်ပသံဟးလၤဟ့လၢ ဟီၣ်ခိၣ်တဘ့ၣ်အချၢစ့ၢ်မနုၤန့ၣ်, ဒ်န့ၣ်စ့ၢ်မနုၤ တၢ်အိၣ်ဘၣ်ဒ်န့ၣ် နာ်က့န့ၣ် တၢ်အီၣ်ဘၣ်ဂ့ၤဂ့ၤဘၣ်ဘၣ် ဒုးအီၣ်တၢ်မ့ၢ် ကကိၢ်သိသွဲ ကသူထံ ဒီးကသူဒီး အန့ၣ်န့ၣ်တၢ်ဒိးကၠီၤ တၢ်အီၣ်မ့ၤန့ၣ် တနံၤခံဘျီန့ၣ်လၢအီၣ်လၢအီလီၤန့ၣ်, တဲတၢ်အီၣ်မ့ၤဘဲ ယတဲနီၣ်မ့ၢ်ဘဲဒီးက့ၤအိၣ်က့ၤတၢ်ကိးပူၤမး ယတဲလိာ်ကွဲနီၤ, ဝဲတဲ ယတဲလၢယဲန့ၣ် ပဘၣ်ယိၣ်ဘၣ်ဘှီပသံတၢ် မ့ၢ်နအီၣ်ဘၣ်နတအီၣ်ဘၣ်တၢ်တီၢ်နၤ, တဲတၢ်န့ၣ်တၢ်ဘၣ်ဆိၣ်ဂ့ၤနီၤ, အဝဲန့ၣ်ခဲန့ၣ်မ့ၢ်တူၢ်တၢ်န့ၣ် မၤဒၣ်ကျေးဇူးတော်လီၤ, တၢ်ဆိၣ်ဂ့ၤလီၤနီၤ, ယသ့ၣ်ညါလၢပလၢၢ်ဘၣ်ဝဲဒၣ်နီၤ, ဝဲန့ၣ် အန့ၣ် တၢ်အီၣ်ဘၣ်ဂ့ၤဂ့ၤဘၣ်ဘၣ်, တၢ်လၢပှၤဂၤဆၢန့ၣ် လီၤတဘျီဃီန့ၣ် တၢ်တီၢ်နီၤ, တၢ်တီၢ်, တၢ်တီၢ်ခဲန့ၣ် တၢ်ဆၢ ဖျိခဲအံၤဒၣ်လဲာ်န့ၣ် အဝဲသ့ၣ်န့ၣ် အမဲာ်တဆါဒံးလၢကဘၣ်လီၤဘၣ်ဒံးထီၣ်ဒံးဘၣ်နီၤ, တဲအီၤန့ၣ် နၤန့ၣ် ဖဲတဲလၢနတၢ်န့ၣ် အနနပှ့ၤစှၤဒံး 45 ကလီၤန့ၣ် နတၢ်ပှ့ၤဘၣ်အံၤနီၤ, ဘျီအဝဲတဲဒၣ် တဲအီၤ လဲၤတဲဘၣ် နမ့ၢ်လဲၤဆှၢနဖိမုၣ်န့ၣ် လဲၤတဲဘၣ်သရၣ်ဒိၣ်လၢတၢ်ဘျုးတၢ်ဖှိၣ်, ပှၤသ့ၣ်နီၣ်နၤလၢတၢ်ထုကဖၣ်, ပှၤသ့ၣ်နီၣ်လၢတၢ်ထုကဖၣ် ဟီၣ်ခိၣ်ဒီတဖျၢၣ် ပှၤတီၣ်ထီၣ်တၢ်ထုကဖၣ် ပှၤသ့ၣ်နီၣ်နၤအဃိသတးန့ၣ် နဟဲက့ၤဘၣ်နီၤ, အဝဲဟဲတၢ်ဟဲန့ၣ် တၢ်ထံၣ်သရၣ်ဒိၣ်, သရၣ်ဒိၣ်လၢတၢ်ဘါယွၤကၠိခိၣ် တၢ်လဲၤတၢ်ကိးလၢတၢ်ပာ်တၢ်တဲ, သရၣ်, ဘၣ်သရၣ်ဒိၣ်တၢ်တဲတၢ်, နလဲၤဝဲနုာ်လၢတၢ်ကိးလၢနံၤန့ၣ် နလဲၤဝဲနုာ်ဘူၣ် နဟဲဝဲနုာ်တၢ်ဘါယွၤကၠိခိၣ်တဘူၣ်ဘၣ် သရၣ်ဒိၣ်တဲတၢ်ဒ်န့ၣ်, ဝဲဒ်န့ၣ် ပစံးဘျုးဘၣ်ကစၢ်ယွၤနီၤ, အဝဲန့ၣ် တဲဝဲဒၣ် တၢ်အိၣ်လၢတၢ်ကိးပူၤန့ၣ် တၢ်ဘါထုကဖၣ်ဒီး တၢ်ဘါထုကဖၣ်လၢ ခရံာ်ဖျဲးလါန့ၣ် ပှၤသူၣ်ခုသးညီအလါဘၣ်, တၢ်ဝဲန့ၣ်လၢတၢ်ဃိန့ၣ် တၢ်ဟံၣ်ဖိဃီဖိ ထံဖိသကိးဖိ ဘၣ်ကိၢ်ဘၣ်ဂီၤလၢတၢ်ဃိန့ၣ် တၢ်ကိၢ်တၢ်ဂီၤအီၤ, တၢ်အဲၣ်ဒိးလၢဟဲက့ၤဟးထီၣ်လၢခရံာ်ဖျဲးတချုးဘၣ်န့ၣ် တၢ်အဲၣ်ဒိးဟဲက့ၤဟးထီၣ်, ဘၣ်န့ၣ် ယတဲအီၤ ခဲအံၤန့ၣ် 25 သီခရံာ်ဖျဲး 24 သီန့ၣ် အဝဲဟဲက့ၤထီၣ်ဘၣ်လီၤမး, ယတဲအီၤ နဘါထုကဖၣ်လၢကစၢ်ယွၤမတၤအိၣ်လဲၣ်, ယတဲအီၤဒ်န့ၣ် အဝဲတတဲတၢ်နီတမံၤဘၣ် နံၤဝဲဒၣ်, ဘၣ်ဆၣ်သနာ်က့န့ၣ် ယနာ်လၢအဝဲန့ၣ်နီၤ, အဝဲန့ၣ်ကဒိးန့ၢ်ဘၣ်တၢ်တခါခါ တၢ်ဆၢလၢအဝဲအဂီၢ် တၢ်အုၣ်က့ၤခီၣ်က့ၤအဂီၢ်တခါခါန့ၣ် ယနာ်နီၤ, ဒီးယၤန့ၣ် ယတမၤဆူၣ်မၤစိးအီၤဘၣ်, ယဒွးလီၤလၢအကစၢ်န့ၣ် လၢအကစၢ်အသး သးစီဆှံမ့ၢ်ထိးဘၣ်မုၢ်တနံၤန့ၣ် တၢ်ဆၢကတီၢ်ဒ်တဘၣ်ဒံးဘၣ်မးနီၤ, မ့ၢ်ထိးဘၣ်မုၢ်တနံၤန့ၣ် အဝဲကထံၣ်သ့ၣ်ညါက့ၤကစၢ်န့ၣ်လီၤ. ဒီးယတဲအီၤ တဲဒၣ်တၢ်ဟ့ၣ်လီၤဘၣ်ပတံၤ ခရံာ်ဖျဲး Christmas လဲၤစီၤ ကံကံမါမါ 45 ကလီၤန့ၣ် တဲတၢ်ဟ့ၣ်လီၤဘၣ်, ဘၣ်ဆၣ်သနာ်က့န့ၣ် ယသးန့ၣ် ယတဲလၢမးနီၤ, တၢ်လၢအအါန့ၢ် 45 ကလီၤန့ၣ် သးသမူလၢအလုၢ်ဒိၣ်ပှ့ၤဒိၣ်န့ၢ် 45 ကလီၤန့ၣ် မုၢ်တနံၤန့ၣ် ကစၢ်ယွၤ ကဟ့ၣ်က့ၤအီၤ သးစီဆှံကထိဘၣ်အသိး သးဒီးကဒိးန့ၢ်က့ၤတၢ်အုၣ်က့ၤခီၣ်က့ၤန့ၣ် ယနာ်သပှၢ်ဒ်န့ၣ်လီၤ. ခဲလီၤလီၤဆဲးဒ်န့ၣ် အပၢ်တဂၤဒ်န့ၣ် ယတမၤဆူၣ်ဘၣ်. နာ်က့ ယဖိတဂၤဒ်န့ၣ် ယဒွးလၢယဖိတဂၤဒ် ယကဘၣ်တၢ်နဂၤဂီၢ် လၢယဂီၢ်ဒ်န့ၣ် ယဖျဲလၢအဖိသၣ်လံၤလံၤန့ၣ် ယဖျဲန့ၣ် ယမၤအီၤန့ၣ် ယထြဲန့ၣ် လၢကစၢ်ယွၤခီၣ်ထံး ဒ်သိးကသ့ၣ်ညါထူသ့ၣ်ညါယွၤန့ၣ် ယမၤလိအီၤလၢဖိသၣ်လံၤလံၤ, ဒီးယဒွးလၢ ယဖိတဂၤဒ်န့ၣ် တၢ်လီၤတံၢ်လီၤဆဲးကအိၣ်လံနီၤ, အိၣ်ဒ်လဲၣ်လၢအပၢ်တဂၤဒ်အဂီၢ်ဒ်နီၤ. အဃိသတးန့ၣ် သုကသ့ၣ်နီၣ်ဘၣ်ဒ်ပှၤတၢ်ထုကဖၣ်လၢပၢ်တဂၤဒ်အဂီၢ်န့ၣ်နီၤ. အသီတခါန့ၣ်နီၤ, ယတၢ်ခါလဲၤဖးထီလံနီၤ, သုကဝံသးစူၤယၤ, ဒီးလၢအပူၤကွံာ်န့ၣ် 5 လါဝဲန့ၣ် ယဟဲကၠီလံာ်တၢ်မဲာ်န့ၣ် အနီၢ်သရၣ်မုၣ်ဟဲဆၢတဲာ်ဒီး အီစံမိၣ်နမဲာ်ချံခါနကွၢ်တၢ်မုာ်ကိးဧါနီၤ, ယတဲယကွၢ်တၢ်ဒ်မုာ်မး မ့မ့ၢ်ယမဲာ်ဒ်န့ၣ် အညီ ယဆိကမိၣ်လၢယဘီၣ်လၢညါ ယဆိကမိၣ်လၢယဘီၣ်, ဘၣ်ဆၣ်န့ၣ်က့ ယတဘီၣ်ဘၣ် ယမဲာ်ဖံးယၤန့ၣ်လီၤစ့ၢ်, ဘီန့ၣ်အိၣ် 6 လါဘဲလၢဘီ ယပၢ်ဟဲပျးမဲာ်ချံဘီ ယတဲအိၣ် ယကပျးဆါကွၢ်ဒီးယမဲာ်ချံ, ဘီယပျးဘီန့ၣ် သရၣ်တဲယၤ နမဲာ်ချံန့ၣ် အန့ၣ် သငဲးအ့ၣ်ကၠိဝဲ သုမ့ၢ်ပာ်သူၣ်ပာ်သး ယမဲာ်ချံလၢတခီဆံးနီၤ, မဲာ်ချံလၢတခီဆံးလီၤစဲး, ယမဲာ်ချံန့ၣ် ယသငဲးအ့ၣ်ကၠိ ဒီးအယိၤကၠီန့ၣ်ယီၤ ဒီးအချၢဃံနာ်က့ယီၤဃုာ်, ဘီဟ့ၣ်ဒုးအီယၤ prednisolone န့ၣ် တနံၤဃုပျၢၤ, ဘီယဟဲက့ၤ ယအီအသီ 10, ယအီသၢသီလွံၢ်သီဘီ အချၢခါန့ၣ်ညီလီၤတံၢ်ဝံၤ, ဘီ ယမဲာ်တဘ့ၣ်ပှၢ်ထီၣ်လီၤ, ယတဲယမဲာ်ဘ့ၣ်ကဲထီၣ်က့ၤလၢအညါစံးအံၤမ့ၢ်အမဲာ်ဒီး ပှၢ်ထီၣ်တဘျီဃီ, တမ့ၢ်လၢယဘီၣ်ဘၣ် ယမဲာ်ဘ့ၣ်ပှၢ်, ဘီဒ်သီ 10 ဝံၤ ဘီယလဲၤဘီန့ၣ် ဟ့ၣ်လီၤဒီးယၤကသံၣ်တလါစၢ်, prednisolone န့ၣ် ဒုးအီဒီးယၤတနံၤလွံၢ်ပျၢၤ, တနံၤလွံၢ်ပျၢၤဘီဒီး အန့ၣ်န့ၣ် ယအီအီန့ၣ် မဲာ်ခါန့ၣ် ပှၢ်ပှၢ်ပှၢ်, အမၤသးယၤန့ၣ် နကွၢ်ဖျါဘီၣ်ယုၢ်ကလုာ်ဂၤဒီး နဝံသံအီၤတသံစၢ်မနုၤ, နာ်က့န့ၣ် ယအိၣ်ထဲတၢ်ဆူးတၢ်ဆါနီၤ, မၤသးတဘျီတခီၣ်န့ၣ် ယမ့ၢ်သးဟဲဘၣ်တၢ်တလါအံၤန့ၣ် တၢ်တဝါထီၣ်နၤ, အန့ၣ်တနွံစိၤ ယသးဟဲန့ၣ် တၢ်တဝါထီၣ်ယၤ, ဘီဒီး ယတဲတဟဲလၢၤဘၣ် ယမံနီၤ ဘီဝဲတဲဒၣ် မ့မ့ၢ်သးဘၣ်ဟဲဒီး အန့ၣ် ထံဆၢသီဧါ တဲဒၣ် ဘီဝဲစဲးဖိလၢထံဆၢသီမိၢ်အိၣ်ဝံၤ, ဘီအိၣ်မီကိၣ်ဒီး ယမံနီၤမီကိၣ် ယအီတၢ်ဆံးထံဘီ ယလုၢ်ထံယဲ ဘျီဒီး အခဲအံၤန့ၣ် သရၣ်ဒုးအီယၤ ယလဲၤဒီးဘီသရၣ်ဟ့ၣ်ယၤကသံၣ်တလါစၢ် ဒုးအီယၤတနံၤန့ၣ်လွံၢ်ပျၢၤ, ဘီယဟဲက့ၤန့ၣ်နီၤ, အန့ၣ်န့ၣ် ယဘၣ်တၢ် ယအီကသံၣ်ဒီးယပှၢ်, ဒီးညါတိၢ်န့ၣ်ဆဲးယၤဖိ ဝါစတံမိၢ် နတၢ်မံတကိညၣ်န့ၣ် တၢ်ကလဲၤဆှၢယၤလၢန့ၣ်, ယစံးဘျုးဘၣ်ကစၢ်ယွၤလၢယအိၣ်ဒီးယဒီပုၢ်ဒီဝဲၢ်သရၣ်သမါ ထံဖိသကိးဖိသ့ၣ်တဖၣ်လၢအဲၣ်ဘၣ်ယၤနီၤ, ပှၤသ့ၣ်နီၣ်ယၤလၢတၢ်ထုကဖၣ် လီၤဆီဒၣ်တၢ်မိၢ်ကရၢသ့ၣ်တဖၣ်သ့ၣ်နီၣ်ယၤတၢ်ထုကဖၣ်ထီဘိ, ဝဲဟံၣ်ဖိဃီဖိသ့ၣ်တဖၣ်နီၤ ဘျီဒ်န့ၣ် ယအီကသံၣ်တလါဝံၤဘျီန့ၣ် ခဲအံၤန့ၣ် ယက့ၤပျးက့ၤဒီးယသးန့ၣ် ဒုးအီဒီးယၤ ယဘၣ်အီလွံၢ်လါ, ဒုးအီဒီးယၤတနံၤခံပျၢၤ, တနံၤခံပျၢၤဝံၤဘျီန့ၣ် ဒုးအီဒီးယၤခဲအံၤန့ၣ် တနံၤခံပျၢၤန့ၣ်နီၤ ဒုးအီယၤ တယဲၢ်ဆါခံပျၢၤ, အဃိသတးန့ၣ် မၤသးယမဲာ်တဘ့ၣ်န့ၣ်ဟဲ အန့ၣ် ဟဲ အပှၢ်ခါန့ၣ်ဆံးလီၤစဲးနီၤ မၤကတၢၢ်န့ၣ်ပှၢ်ဒိၣ်ထီၣ် အဃိသတးန့ၣ် ယနာ်သပှၢ်လၢကစၢ်ယွၤကမၤဘျါတၢ်ဆူးတၢ်ဆါ, ကသံၣ်ကသီလၢပအီအဂီၢ်န့ၣ် တဘျီတခီၣ်န့ၣ် side effect အိၣ်မျိုးမျိုးပေါ့နော်, အဃိသတးန့ၣ် ပဘၣ်ဒိးအးလီၤပသးလၢကစၢ်စုပူၤ, ဒီး ပစံးဘျုးဘၣ်ကစၢ်ယွၤဒိၣ်မးလၢ ဟ့ၣ်ပှၤန့ၣ် မိၢ်ပၢ်သရၣ်သမါထံဖိသကိးဖိသ့ၣ်တဖၣ်, မ့ၢ်အိၣ်တၢ်လီၢ်ဖဲလဲၣ်တပူၤပူၤန့ၣ် ဟံၣ်မ့ၢ်အိၣ်နၤလၢထံကျါကပံာ်ကျါနာ်က့န့ၣ် ဒီပုၢ်ဒီဝဲၢ်ထံဖိသကိးဖိသ့ၣ်တဖၣ်အဲၣ်ဘၣ်ယၤ, ဟဲအိၣ်သကိးဘၣ်ယၤ, ဟဲအီၣ်သကိးအီသကိးမ့ၢ်ဒီးပှၤမ့ၢ်အိၣ်နာ်က့ ညၣ်အုၣ်ထံတၢ်ဒိးတၢ်လၣ်နာ်က့ ပှၤအဲၣ်ဘၣ်ယၤနီၤ. လၢတၢ်ကတံာ်တၢ်ကဆူးနာ်က့ ပှၤဟဲအိၣ်သကိးပှၤသရၣ်သမါသ့ၣ်တဖၣ်န့ၣ် ဟဲတုၤ လၢယအိၣ်လၢသဝီလံၤလံၤ, ယအိၣ်လၢသဝီ, ယအိၣ်လၢသဝီကပၤစိာ်ဒီးပိာ်ဆိနီၤ, နထံၣ်ဘၣ်တၢ်မျိုးမျိုး အဂ့ၤအိၣ်အအၢအိၣ်, ဒီးယပာ်ကဖၢလၢၤဘၣ်ယသးလၢယအိၣ်လၢသဝီကပၤန့ၣ်, ယတသ့ဖဲသ့ယမၤဘၣ်တၢ်သးခုကစီၣ်တၢ်မၤလၢ ဒ်လဲၣ်စ့ၢ်မနုၤလဲၣ်ဆိုတော့ သရၣ်သမါသ့ၣ်တဖၣ်မ့ၢ်ဟးထီၣ်က့ၤလီၤ လီၤဆီဒၣ်တၢ် ပဝဲၢ်မုၣ်သရၣ်မုၣ်တဝါ ဟံၣ်ဖိဃီဖိသ့ၣ်တဖၣ်မ့ၢ်လဲၤလၢ ခရူၣ်ဖျဲၣ်လၢန့ၣ် တဘျီတဘျီစိၤပထံၣ်ဘၣ်တဘျီတဘျီ, ဒီး အန့ၣ်န့ၣ် ပအိၣ်သကိးဘၣ်သး ဒီး ပမၤဘျုးမၤဖှိၣ်ဘၣ်ဂီၢ်လၢတၢ်ထၢနုာ် အါအါဂီၢ်ဂီၢ်မ့တမ့ၢ်ဘၣ်ဆၣ်သနာ်က့နီၤ, ယဆါသိဒီးယထၢနုာ်ဘၣ်န့ၣ်သိ, ဒီးပသရၣ် စဲမၠဲၣ်လၢမ့ၢ်ဝဲဒၣ်န့ၣ် ပတံၤတၢ်မျၢ်စီၤပၤအမါဖိ အဝဲန့ၣ်အိၣ်လၢဟီၣ်ကတၢၢ်, အိၣ်လၢဟီၣ်ကတၢၢ်ဒီး ဟဲမၤတၢ် အဝဲဟဲမၤတၢ်ပၢၢ်ဆၢလၢမဲာ်ကတံၤ, မၤတၢ်တၢ်ပၢၢ်ဆၢမဲာ်ကတံၤဘၣ်ဒီး အဝဲဖျီသးန့ၣ် ပတသ့ၣ်ညါလၢၤဘၣ်. ပတသ့ၣ်ညါစိၤ အဝဲဟ့ၣ်လီၤပှၤဖံးစၢ်န့ၣ် တဲသးကဖျီသးသးဒီး ဟ့ၣ်လီၤပှၤဖံးစၢ်ဒီး ဖံးစၢ်တတုၤအဃိသတး ပတသ့ၣ်ညါဘၣ်. ဘၣ်ဒီးမၤတၢ်ပၢၢ်ဆၢဒီး အိၣ်လၢမဲာ်ကတံၤဒီး အီၣ်အီတၢ်လီၤန့ၣ်, အီၣ်အီတၢ်ဒီးတုၤမ့ၢ်လၢ တၢ်ဝဲဖျိဒီးပယီၤလံာ်စီဆှံကၠိန့ၣ် ယတသ့ၣ်ညါဒီးဘၣ်. အီၣ်အီတၢ်ဒီး ယဆိကမိၣ်လၢပှၤနါစိၤလီၤန့ၣ် တုၤမ့ၢ်အဝဲအဲၣ်ဒိးအတံၤတၢ်မျၢ်စီၤပၤဖိမုၣ်ဘျီန့ၣ် ပပုၢ်ဒ့မုၣ်တဂၤန့ၣ် အဝဲမၤတၢ်လၢ ECC ဒီး ကဘၣ်လဲၤသိၣ်လိတၢ်ကီၢ်ဆၢလီၤလၢ အန့ၣ်န့ၣ် ဃဲပိာ်ဒၢ, ဒ်မၤလၤဒီလံန့ၣ်တခီ, ဘျီအဝဲအမါလဲၤမၤတၢ်ဖဲန့ၣ်ဘျီဒီး အဝဲဘၣ်ဆၢထီၣ်ဆၢလီၤဝဲဒၣ်ဒီး လဲၤအိၣ်သကိးဖဲန့ၣ်, လဲၤအိၣ်သကိးဝဲဒၣ်ဖဲန့ၣ်ဘျီဒီး လဲၤလံၣ်ထီၣ်လံၣ်လီၤဒီး အဝဲညါပှၢ်နာ်က့ယၤန့ၣ် ကိးဂၤလၢလီၤလၢအညါအညါ တၢ်ပှၤကိးဂၤလၢအညါအညါ အဝဲနာ်က့ကိးဂၤလၢအညါ, လံၣ်ထီၣ်လံၣ်လီၤဘျီဒီး ယတဲ လၢညါန့ၣ် အဝဲမ့ၢ်ဟဲဒီးအမဲာ်ဆံးဒီး ဟဲလီၢ်ခံဘျီတဲ ဟဲက့ၤဒီး ဝါစတံမိၢ် ဝါစတံပၢ် ပကဘၣ်န့ၣ်စဲတၢ် ဘျီယဲယၤဒီး ယပာ်ယသးသ့ ဝါစတံပၢ်န့ၣ် ကိးမွဲဝဲတန့ၢ်ဘၣ်, တၢ် စီၤထိမိၢ်မၠီၣ်ဒီဂၤ တၢ်ဘၣ်စနၢ်တၢ်ဘၣ်ဒ်မၤသးဒ်သိး တၢ်နာ်န့ၢ်အီၤတအိၣ်ဘၣ်, ယတဲအီၤတၢ်ဒဲးဘးကိးနၤ, ဘျီလီၢ်ခံဘျီဒီး မ့ၢ်ဘၣ်န့ၣ်ဘၣ်တၢ်ဒီး အဝဲန့ၣ်ကိးမွဲတန့ၢ်ဝဲနံၤဘၣ်သးနီၤ, လီၢ်ခံဘျီန့ၣ် တဆီတဆီဒီး တဲဆရာဒ်တခါ တတီၤဖံးဘံၣ်ဘျီဒီး တဲ ဘျီဒီး ပစံးဘျုးဘၣ်ကစၢ်ယွၤလၢအဝဲန့ၣ် ကစၢ်ယွၤဒိးသူက့ၤအီၤ လဲၤလၢဖဲန့ၣ်ဘျီန့ၣ် ဃဲပူၤဒီးန့ၣ် တၢ်အိၣ်ဖှိၣ်သရၣ်တအိၣ်ဘၣ်, တၢ်အိၣ်ဖှိၣ်သရၣ်တအိၣ်ဘျီန့ၣ် အဝဲန့ၣ်လဲၤကဲဝဲဒၣ်တၢ်မၢဖိ, တၢ်မၢဖိဒီး အမါန့ၣ်သိၣ်လိတၢ်လၢ ECCT, ပစံးဘျုးဘၣ်အီၤနီၤ, ဒီးအဝဲန့ၣ် တၢ်လိၣ်တၢ်လဲၤမ့ၢ်အိၣ် အညါအံၤ ခရံာ်ဖျဲၣ် ပကဟးသးဝံၣ်တၢ်မၤစၢၤပှၤသိ, ခရံာ်ဖျဲၣ်အဂီၢ် တၢ်မနုၤမနုၤဒ်န့ၣ်စ့ၢ် ဒီးတသ့ဖဲသ့ပမၤဘၣ်တၢ်သးခုကစီၣ်, ဒီးမိၢ်မုၢ်နံၤဂ့ၤ ပၢ်မုၢ်နံၤဂ့ၤန့ၣ် ပမၤဘၣ်တၢ်ဟ့ၣ်ဖိလၢပဟ့ၣ်န့ၢ်တလီၢ်ဘၣ်နီၤ, ပမၤဘၣ်, ဒီးပအိၣ်ဒီးအဝဲသ့ၣ်တဖၣ်သရၣ်သမါ ထံဖိသကိးဖိလဲၤထီၣ်က့ၤလီၤန့ၣ် အိၣ်ဘှံးအိၣ်သါဘၣ်လၢပဟံၣ်, အီၣ်အီ မံ တဘျီတခီၣ်ဒီး မံဖဲန့ၣ် တဘျီတခီၣ်ဒီး အဖှံဃၢဂ့ၤတၢ်မနုၤဂ့ၤနီၤ, သရၣ်သမါဂ့ၤ ထံဖိသကိးဖိဂ့ၤ ဝၤန့ၢ်အီၤထီၣ်ဘၣ်လၢပဟံၣ်ဒီး ပစံးဘျုးဘၣ်ကစၢ်ယွၤ, သ့ၣ်နီၣ်တဘျီန့ၣ် ပသရၣ်ဒိၣ်လ့ဒိၣ်န့ၣ် အဝဲဟဲက့ၤလၢမၤလၤဒီ, ဟဲက့ၤမၤလၤဒီန့ၣ် တၢ်ဆၢကတီၢ်ဒ်အိၣ်ဒံးမး မ့ၢ်လၢမူခိၣ်စူၤပသံဘၣ်န့ၣ် နတထံၣ်လၢၤတၢ်ဘၣ်, အဝဲဟဲက့ၤဒီးစဲးကဲး ဒီးဟဲက့ၤတဲဒီးတရံးသးတဖျၢၣ်ခံဖျၢၣ်, ဟဲက့ၤဝၤန့ၢ်ဝဲတဲအဝဲစတံမိၢ်တဲဒၣ်, ဒုးအီၣ်သးမံၤဒီး တၢ်သးဝံၣ်ပသံသးသးမံၤဒီး, ယတဲသရၣ်ဒိၣ်ဒီး အံၤဟးကီးန့ၣ် တၢ်ဒိၣ်တၢ်နီတမံၤ, အိၣ်လၢယသးဃ့အီၤညၣ်ဆါဖိတဘိခံဘိဒီး အီၣ်ဒီးညၣ်အံၤထံအန့ၣ်တၢ်ဒိးလီၤ, တဲဘဲဒီး အီၣ်မ့ၤဘၣ်န့ၣ် အီၣ်မ့ၤဘၣ်န့ၣ် တၢ်ထမင်းဆိုင်ဟ့လးလီၤန့ၣ်, အီၣ်မ့ၤဘၣ်န့ၣ် အီၣ်မ့ၤဘဲဒီးအီၣ်ဒီး န့ၣ်န့ၣ် ညၣ်ထံဒီးညၣ်သးဃ့လီၤ. အီၣ်မ့ၤန့ၣ် ဘူၣ်ထီၣ်ဘါယွၤန့ၣ် ပှၤဒီးမံအသကိးပှၤ, ယပလၢၢ်ဘၣ်လၢ ယမ့ၢ်အိၣ်ဘၣ်ဆၣ်သနာ်က့လၢ တၢ်လီၤဃံလီၤစ့နီၤ, ယတအိၣ်လၢတၢ်အိၣ်ဖှိၣ်ပူၤဘၣ်ဆၣ်သနာ်က့ ယမၤဘၣ်တၢ်သးခုကစီၣ် လၢတသ့ဖဲသ့န့ၣ် သရၣ်သမါလဲၤထီၣ်က့ၤလီၤ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါမ့ၢ်ဂ့ၤဒ်လဲၣ်န့ၣ်, တမ့ၢ်အိၣ်တဘျီတဘျီန့ၣ် ယတဲယဆိကမိၣ်လၢယသးပူၤ, ယတနာ်လိာ်မါအ့ဘၣ်, ဘၣ်တနာ်လိာ်မါအ့ဘၣ် ဆိဒၣ်န့ၣ် ပှၤမ့ၢ်ဘါထုကဖၣ် ဆိၣ်ဂ့ၤဘၣ် ပသရၣ်မုၣ်ဖီၣ်စဲ, ဘၣ်ယဆိကမိၣ်လၢယသးပူၤမ့ၢ် တၢ်ထုကဖၣ်န့ၣ်နီၤ, ပှၤမ့ၢ်ဘါထုကဖၣ်လၢနဂီၢ်န့ၣ် တၢ်ဆိၣ်ဂ့ၤန့ၣ် ဟဲဘၣ်နၤထီဘိလီၤနီၤ. မ့ၢ်ဂ့ၤဒ်လဲၣ်နီၤ, အဝဲသ့ၣ်မၤတၢ်လၢတၢ်သးခုကစီၣ်, မတၤတဂၤဂ့ၤမၤတၢ်လၢတၢ်သးခုကစီၣ်, တၢ်ဆိၣ်ဂ့ၤန့ၣ် တနံၤဘၣ်တနံၤ ဒီဖြ့ စးထီၣ်လၢဒီဖြ့န့ၣ် ပှၤသ့ၣ်နီၣ်လီၤတၢ်ထုကဖၣ်လီၤ. အဃိသတးန့ၣ် အဝဲန့ၣ်ဘၣ်ဆိၣ်ဂ့ၤ လၢယကွၢ်နီၤ. အဃိသတးန့ၣ် သရၣ်သမါဂ့ၤ ထံဖိသကိးဖိန့ၣ် မ့ၢ်ဘါထုကဖၣ်လၢပဂီၢ်န့ၣ် ပဘၣ်ဆိၣ်ဂ့ၤထီဘိလီၤ. ဘၣ်ယပာ်ကဖၢလၢဘၣ်ယသးဒ်သိး သရၣ်သမါမ့ၢ်ဝၤန့ၢ်အထီၣ်လၢယဟံၣ်န့ၣ် ဘါထုကဖၣ်နၤတၢ်လၢယဂီၢ်န့ၣ် တၢ်ပျီၣ်ဘၣ်ယၤ တၢ်မုာ်ဘၣ်ယၤနီၤ. အဃိသတးန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်, ဒီးယစံးဘျုးဘၣ်ပှၤကိးဂၤဒဲးလၢသ့ၣ်နီၣ်ပယၤလၢတၢ်ထုကဖၣ်, ပဟံၣ်ဖိဃီဖိလၢတၢ်ထုကဖၣ်, တၢ်အိၣ်မူဆၢကတီၢ် မ့ၢ်ကီမ့ၢ်ခဲဘၣ်ဆၣ်သနာ်က့န့ၣ် သုသ့ၣ်နီၣ်ပှၤတၢ်ထုကဖၣ်, တုၤလီၤလၢ ပထူၣ်ဖျဲးဘၣ်တစု, ဒီးတုၤလၢခဲကနံၣ်အံၤဒၣ်လဲာ်န့ၣ် သုဆိၣ်ဂ့ၤဒံးပှၤ, သုသ့ၣ်နီၣ်ဒံးပှၤတၢ်ထုကဖၣ်, သုဘျုးသုဖှိၣ်သ့ၣ်တဖၣ်န့ၣ်နီၤ, ပကတဲတၢ်ဘျုးန့ၣ် ပတဲတသ့လၢၤဘၣ်. မ့ၢ်ဂ့ၤဒ်လဲၣ် သုမၤဘျုးမၤဖှိၣ်ပှၤ, တၢ်ဘျုးတၢ်ဖှိၣ်လၢသုမၤသ့ၣ်တဖၣ်နီၤ, တၢ်ဖံးတၢ်မၤတၢ်ကူၣ်ထီၣ်ဖးလီၤသ့ၣ်တဖၣ် ကဲလၢသုမၤတ့ၢ်လံ ဒီးသုကမၤဒံးဆူညါ, သုစုထံၣ်တၢ်မၤတမံၤလၢ်လၢ်န့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ကိးဒံနီၢ်ဂၤဒဲးန့ၣ်နီၤ, မ့ၢ်ပတၢ်ဆၢဂ့ၤဒီးထုကဖၣ်လၢသုဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပဝဲၢ်မုၣ်ဒိၣ်မး လၢကစၢ်ယွၤမၤဂ့ၤအီၤလၢအတၢ်အိၣ်မူတၢ်လဲၤခီဖျိခဲလၢာ်အပူၤန့ၣ်လီၤ. ဒီးလီၤဆီဒၣ်တၢ်လီၤ. အခဲအံၤ ပကလဲၤလၢတၢ်ထၢဖှိၣ်အဆိန့ၣ် ပကနၢ်ဟူဘၣ်စ့ၢ်ကီး တၢ်သးဝံၣ်လၢသးစၢ်သ့ၣ်တဖၣ် အဆိပကလုၢ်ထီၣ်ပတြၢၤမၤဘူၣ် ပၢ်ယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ ဒီးနဟ့ၣ်ပှၤတၢ်အါမံၤ ဒီးနလုၢ်အီၣ်လုၢ်အီစ့ၢ်ကီးပှၤအဃိန့ၣ်လီၤ. ပဝဲနဖိမုၣ်ဖိခွါသ့ၣ်တဖၣ်တဂၤလၢပလီၢ်ပကျဲပသနၢၣ်ဒၣ်ဝဲ, နတဟ့ၣ်စ့ၢ်ကီးပှၤတၢ်ကလီနီတမံၤဘၣ်. ထီဘိနဟ့ၣ်ပှၤလၢနဘျုးနဖှိၣ်အဃိ ပစံးဘျုးက့ၤနၤဒိၣ်မး. ပဝဲသ့ၣ်တဖၣ်လၢပတၢ်ပာ်ဖှိၣ်ထီၣ်ပသးလၢပဘူၣ်ထီၣ်ဘါထီၣ်နၤအပူၤအံၤ, ပ ပဟဲစိာ်စ့ၢ်ကီးအတိၢ်မၤဘူၣ်ဖိတဆံးတက့ၢ်န့ၣ်လီၤ. လီၤဆီဒၣ်တၢ်ပသူၣ်ပသးလၢပဟဲအးလၢနခီၣ်ထံးမဲာ်ညါအံၤ သုတမ့ၢ်တၢ်မၤဝံၤတၢ်မံၤတဂ့ၤ, ဒီးမ့မ့ၢ်တခီကမ့ၢ်စ့ၢ်ကီး ပကမၤလၤကပီၤက့ၤနၤလၢသူၣ်လၢသးလၢတၢ်မ့ၢ်တၢ်တီနီၢ်နီၢ်ကန့ၢ်ပသုအဂီၢ်ဆိၣ်ဂ့ၤစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်လီၤ. ကစၢ်ယွၤကဆိၣ်ဂ့ၤက့ၤ တိၢ်မၤဘူၣ်လၢပဒီပုၢ်ဒီဝဲၢ်ကဟ့ၣ်ဝဲတဂၤဘၣ်တဂၤ ကမ့ၢ်စ့ၢ်ကီးတၢ်ဟဲခီဖျိသးလၢကစၢ်ဒိၣ်ဂ့ၤဆံးဂ့ၤ ကစၢ်ယွၤကဆိၣ်ဂ့ၤအီၤ ဒီးကစၢ်ယွၤကသူလၢ်ဘၣ်စ့ၢ်ကီးအီၤလၢ ကစၢ်ယွၤဘီမုၢ်တၢ်ဒိၣ်ထီၣ်ထီထီၣ်အပူၤန့ၣ်တက့ၢ်. လီၤဆီဒၣ်တၢ် ပဒီပုၢ်ဒီဝဲၢ်လၢအိၣ်လၢထံယံၤကီၢ်ယံၤ လၢထံဂၤကီၢ်ဂၤလၢ ကလံၤကျါကိးဒံနီၢ်ဂၤဒဲးတဂၤလၢအလီၢ်ကျဲသနၢၣ်ဒၣ်ဝဲ အဝဲသ့ၣ်တဖၣ်စ့ၢ်ကီး ဟ့ၣ်မၤဘူၣ်မၤတီၢ်စ့ၢ်ကီးအဃိ ကစၢ်ယွၤကဆိၣ်ဂ့ၤစ့ၢ်ကီးအီၤ အတၢ်မၤဘူၣ်မၤတီၢ်သ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤဒ်အီၤခါဆူမဲာ်ညါ ကဘၣ်ဘျုးဘၣ်ဖှိၣ်ဒ်လၢကစၢ် ဒီးလီၤဆီဒၣ်တၢ် ပတိၢ်မၤဘူၣ်ဖိလၢပဟ့ၣ်လၢကစၢ်အံၤ ကစၢ်ယွၤကသူအီၤ ဒီးကစၢ်ယွၤကဆိၣ်ဂ့ၤအီၤန့ၣ်တက့ၢ်. လီၤဆီဒၣ်တၢ်ပသူၣ်ဘီၣ်သးစၢ်သ့ၣ်တဖၣ်လီၤ. လၢတၢ်မၤလၤကပီၤကစၢ်ယွၤအပူၤအံၤန့ၣ် ကစၢ်ယွၤကအိၣ်ဒီးအီၤ, ကစၢ်ယွၤကမၤလၤကပီၤအီၤ, ဒီးကစၢ်ယွၤကဆိၣ်ဂ့ၤစ့ၢ်ကီးတဂၤဘၣ်တဂၤ, ကမ့ၢ်စ့ၢ်ကီးဖိသ့ၣ်တဖၣ်လၢမၤလၤကပီၤဘၣ်ကစၢ်ယွၤလၢအတၢ်အိၣ်မူခါဆူမဲာ်ညါ ဒိၣ်ဒိၣ်မုၢ်မုၢ်ကန့ၢ်ကသ့ဒ်လၢအတၢ်ကူၣ်ဘၣ်ကူၣ်သ့, ဒီးလၢအတၢ်သ့တၢ်လၢ် ဒီးလၢအတၢ်ဘၣ်ဘျုးဘၣ်ဖှိၣ်ဖီခိၣ်ကန့ၢ်ကသ့စ့ၢ်ကီးန့ၣ် မၤစၢၤတက့ၢ်. ဆိၣ်ဂ့ၤက့ၤတိၢ်မၤဘူၣ် ဒီးဆိၣ်ဂ့ၤက့ၤပဝဲကိးဂၤတက့ၢ် လၢခရံာ်ကစၢ်မံၤဖှံနၤ ပဒိၣ်အးလီၤတၢ်ခဲလၢာ်ဆူနၤန့ၣ်လီၤ. ပၢ်သးဘိယွၤပကစၢ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပသူၣ်ဘီၣ်သးစၢ် ဒီးပသရၣ်သရၣ်မုၣ်သ့ၣ်တဖၣ် လၢမၤလၤကပီၤကစၢ်ယွၤ လၢတၢ်သူၣ်ဝံၣ်သးဆၢ ဒီးလၢတၢ်ဒ့တၢ်အူအဃိန့ၣ်လီၤ. အဒိၣ်အါန့ၣ် ပစံးဘျုးက့ၤကစၢ်ယွၤဒိၣ်မးလၢအိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်အီၤဒီတကတီၢ်ညါ တၢ်ခဲလၢာ်လဲၤအသးလၢအဂ့ၤဝီၤ, ဒီးပစံးဘျုးဘၣ်စ့ၢ်ကီးပနီၢ် လၢဟ့ၣ်ခီဟ့ၣ်နီၤပှၤလၢတၢ်အုၣ်သးတၢ်လဲၤခီဖျိသ့ၣ်တဖၣ်မ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီးပဒီပုၢ်ဝဲၢ်ကိးဂၤဒဲး လၢဟဲဒီးဘူၣ်ထီၣ်ဘါထီၣ်စ့ၢ်ကီးကစၢ်ယွၤ လၢတၢ်သးတဖျၢၣ်ဃီ လၢတၢ်လီၢ်ဖဲအံၤမ့ၢ်ဂ့ၤ, လၢကလံၤကျါကိးဒံနီၢ်ဂၤဒဲးမ့ၢ်ဂ့ၤစ့ၢ်ကီး ပစံးဘျုးဘၣ်အီၤဒိၣ်မးန့ၣ်လီၤ. ဒီးပစံးဘျုးဆိစ့ၢ်ကီး ပတံၤသရၣ်က့ လၢကဆှၢပှၤလၢတၢ်ထုကဖၣ်, ဒီးပသရၣ်ဒိၣ်လၢကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီးမးအ့ ဒီးလၢတၢ်ကွၢ်န့ၢ်ပှၤစဲးဖီကဟၣ် ဒီးပဖိသ့ၣ်တဖၣ်လၢဒိးန့ၢ်ပှၤတၢ်ဂီၤန့ၣ်လီၤ. ဒီးပကသ့ၣ်နီၣ်ဘၣ်စ့ၢ်ကီး ပှၤဘၣ်ဆူးဘၣ်ဆါလၢတၢ်ထုကဖၣ်, ဒီးပှၤလၢချုးန့ၢ်နံၤအိၣ်ဖျဲၣ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢသုးလီၢ်သုးကျဲသ့ၣ်တဖၣ်, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်စ့ၢ်ကီး, ပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်, ဒီးခဲအံၤပကသးဝံၣ်တၢ်သးဝံၣ်တၢ်ထုကဖၣ်ထဲတဆၢမ့ၢ်ဝံၤ, ဒီးပတံၤသရၣ်က့ ကဆှၢစ့ၢ်ကီးပှၤလၢတၢ်ထုကဖၣ်လၢပှဲၤ, ဒီးပသရၣ်ဒိၣ်ကဟ့ၣ်က့ၤစ့ၢ်ကီးပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ပှဲၤဘၣ်တူၢ်ဘၣ် လၢပှဲၤဒီးတၢ်အဲၣ်တၢ်သးကညီၤ လၢပှဲၤဒီးစိကမီၤ သ့တၢ်လၢပပၢ်သးဘိစီဆှံကစၢ်ယွၤဧၢ, စံးဘျုးကစၢ်ဒိၣ်မး မ်ကစၢ်မံၤဘၣ်တၢ်ပာ်စီဆှံအီၤ, ဒီးဘၣ်တၢ်မၤလၤကပီၤအစိၤစိၤဃၣ်န့ၣ်တက့ၢ်. ကစၢ်ယွၤအဲၣ်ပှၤလၢတၢ်အဲၣ်ထွဲယိာ်, ဒီးမိၢ်ပှၤလၢတၢ်ဘျုးတၢ်ဖှိၣ်ဒီးကတဲာ်ကတီၤတၢ်ဘျုးတၢ်စၢၤအသီသီလၢပဝဲဒၣ်ကိးဂၤဒဲး ပဆၢဒီးအဃိသတးန့ၣ်ဒီး စံးဘျုးကစၢ်ဒိၣ်မးန့ၣ်လီၤ. ဒိၣ်ကတၢၢ် ပစံးဘျုးယွၤလၢ ပဖုန့ၢ်ဘၣ်ကစၢ်မုၢ်နံၤစီဆှံဒ်အသိး, လၢပကဘူၣ်ထီၣ်ဘါထီၣ်ယွၤ, မၤလၤကပီၤကစၢ်ယွၤအသိးန့ၣ်, ဆူစးဂီၤတံၢ်မဲာ်ညါ ဖဲဒ်ပမ့ၢ်တၢ်အသိးန့ၣ်လီၤ. လၢတၢ်ဘူၣ်ထီၣ်ဘါထီၣ်ယွၤ, အိၣ်ဒီးတၢ်စံးထီၣ်ပတြၢၤကစၢ်မံၤ, လၢထါသ့ၣ်တဖၣ်, လၢတၢ်ဒ့သ့ၣ်တဖၣ်, ဒ်န့ၣ်အသိးလၢတၢ်မၤလၤကပီၤကစၢ်ယွၤ, တၢ်အုၣ်သးသ့ၣ်တဖၣ်စ့ၢ်ကီးအိၣ်ဝဲန့ၣ်လီၤ. ဒီးတၢ်ထုကဖၣ်, ဒီးပဝဲဒၣ်ကတၢၢ်ဒီးကိးဂၤဒဲးလၢသးတဖျၢၣ်ဃီအပူၤ, အိၣ်ဒီးတၢ်ထုကဖၣ်မၤလၤကပီၤကစၢ်အသိးန့ၣ်, ပနာ်လၢကစၢ်ယွၤအိၣ်ဖှိၣ်မၤစၢၤပှၤ, သးစီဆှံပၢဆှၢပှၤ, ဒီးပတၢ်မၤလၤကပီၤကစၢ်ခဲလၢာ်, ပနာ်လၢမ့ၢ်ဝဲတၢ်လုၢ်မူစီဆှံထီၣ်ဘၣ်ဆူကစၢ်ဂီၤတံၢ်မဲာ်ညါန့ၣ်လီၤ. ဒီးပစံးဘျုးယွၤလၢမ့ၢ်ပကဲထီၣ်ဘၣ်ယွၤဖိ, ဒီးပကိးဘၣ်ကစၢ်လၢမ့ၢ်ပၢ်, ဒ်န့ၣ်အသိး ပမ့ၢ်ယွၤအပှၤဃုထၢ, ပမ့ၢ်ယွၤအပှၤမၤသကိးတၢ်, ပမ့ၢ်ယွၤအပှၤအုၣ်သးသ့ၣ်တဖၣ်လၢပလီၢ်ပကျဲသနာ်စုာ်စုာ်, ကစၢ်စူးကါလၢပှၤအဃိသတးန့ၣ်ဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဘီမုၢ်သးခုကစီၣ်တၢ်ဖံးတၢ်မၤကိးဂၤလၢဟီၣ်ခိၣ်ဒီတဘ့ၣ်ညါအဂီၢ်, မ့ၢ်တၢ်ခွဲးတၢ်ယာ်တၢ်ဆိၣ်ဂ့ၤလၢပဝဲဒၣ်ကိးဂၤဒဲးအဂီၢ်, မ့ၢ်ပမူပဒါစ့ၢ်ကီးအသိးန့ၣ်, ကစၢ်ယွၤဆိၣ်ဂ့ၤတ့ၢ်လံပှၤ, ဒီးပမူဒီးမၤလၤကပီၤကစၢ်ယွၤမူသကိးဘၣ်လၢ ဘီမုၢ်သးခုကစီၣ်တၢ်ဖံးတၢ်မၤ, တဂၤဒီးတဂၤပလီၢ်ကျဲသနာ်စုာ်စုာ်ကစီဒီအဃိသတးန့ၣ်ဒီး, ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပဂံၢ်ထီၣ်က့ၤကစၢ်တၢ်ဘျုးတၢ်ဆိၣ်ဂ့ၤထူးထီၣ်လၢပှဲၤဒိၣ်အါ အိၣ်အါဝဲဒိၣ်မးန့ၣ်လီၤ. ဒီးပဂံၢ်ထီၣ်တလၢဘၣ်, ဒီးပစံးဘျုးကစၢ်ယွၤဒိၣ်မး, လၢပှၤအါဒံအါဂၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်အဆၢကတီၢ်ဒ်လဲၣ်န့ၣ် ပဘၣ်ဘျုးဘၣ်ဖှိၣ်လၢယွၤန့ၣ်လီၤ. စိၤခ့ခါခဲအံၤ န့ဆၢၣ်တၢ်ကီတၢ်ခဲ အိၣ်ထီၣ်ကလုာ်ကလုာ်, နထံဂ့ၢ်ကီၢ်ဂ့ၢ်အိၣ်တၢ်တမုာ်တခုၣ်အိၣ်ထီၣ်ကလုာ်ကလုာ်, တုၤဒၣ်လဲာ်ကျိသၣ်မျိာ်သၣ်သ့ၣ်တဖၣ်သီၣ်ထီၣ် မၤကီမၤခဲမၤပျံၤမၤပူၤမၤသံမၤဝီတၢ်အဆၢကတီၢ်ဒ်လဲၣ်န့ၣ် ပဝဲဒၣ်လၢမ့ၢ်စူၢ်က့ၤနာ်က့ၤယွၤ အိၣ်လၢတၢ်လီၢ်အါပူၤအါတီၤ, ပဒိးန့ၢ်ဘၣ်တၢ်သဘျ့တၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ယွၤ, ကစီဒီအဃိသတးဒီး ပစံးဘျုးကစၢ်ဒိၣ်မးန့ၣ်လီၤ. ဆူညါစ့ၢ်ကီး ပနာ်လၢကစၢ်ယွၤကအိၣ်ပိာ်မၤစၢၤပှၤ, ကစၢ်ယွၤအဘျုးအဖှိၣ်အဃိသတးန့ၣ်ဒီး ပကအိၣ်ဆိးဘၣ်လၢ ပလီၢ်ပကျဲသနၢၣ်စုာ်စုာ်, လၢခုလၢဝ့ၢ် လၢဟံၣ်လၢဃီ လၢဒူသဝီ, လၢတၢ်လီၢ် လၢပကစၢ်ယွၤဟံးန့ၢ်သါပှၤသ့ၣ်တဖၣ် လီၢ်ကျဲသနၢၣ်စုာ်စုာ်န့ၣ် ပကအိၣ်ဘၣ်, ဒီးပကမူဒီးမၤလၤကပီၤကစၢ်ယွၤ, မူအါထီၣ်လၢပှၤမိၢ်သးခူစၢၣ်တဲာ်ဖံးတၢ်မၤအဂီၢ်အဃိသတးန့ၣ်ဒီး စံးဘျုးကစၢ်ဒိၣ်မးန့ၣ်လီၤ. ဖဲပဘၣ်ဘျုးဘၣ်ဖှိၣ် ဒီးပဘၣ်ဆိၣ်ဂ့ၤလၢယွၤဒိၣ်မးအဆၢကတီၢ်ဒ်လဲၣ်န့ၣ် ပသ့ၣ်နီၣ်ထီၣ်ပှၤလၢဘၣ်ကီဘၣ်ခဲဘၣ်နးဘၣ်ဖှီၣ် လၢတၢ်ဂ့ၢ်ကလုာ်ကလုာ်အဃိအိၣ်ဝဲစ့ၢ်ကီးန့ၣ်လီၤ. လၢတနီၤနီၤလၢမ့ၢ်စ့ၢ်ကီးပှၤလၢစူၢ်က့ၤနာ်က့ၤယွၤ, တနီၤနီၤဒ်မ့ၢ်ပှၤတစူၢ်က့ၤနာ်က့ၤယွၤဘၣ်. ဒ်န့ၣ်နာ်က့ဒီး လၢအဝဲသ့ၣ်တၢ်ကွၢ်ဆၢၣ်မဲာ် တၢ်ကီတၢ်ခဲတၢ်နးတၢ်ဖှီၣ်အကတီၢ်န့ၣ်ဒီး ပဃ့လၢကစၢ်ယွၤကဒုးပူၤဖျဲးက့ၤအဝဲသ့ၣ်လၢတၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်န့ၣ်တက့ၢ်. ပှၤလၢဒုးအိၣ်ထီၣ်ဝဲဒၣ် တၢ်ကီမၤကီမၤခဲတၢ် မၤအၢမၤသီသးသ့ၣ်တဖၣ်န့ၣ် ကစၢ်ယွၤအသးစီဆှံကပျိာ်လဲကွံာ်အဝဲသ့ၣ် သးလၢအကိၢ်ဒ်အလၢာ်သ့ၣ်တဖၣ်န့ၣ် ကမ့ၢ်က့ၤဒ်သးလၢအညၣ် လၢပဲာ်ဖးနီၤဖးတၢ်ဂ့ၢ်တၢ်အၢအဆၢတီတီလိၤလိၤကသ့အဂီၢ်သ့န့ၣ် ကစၢ်ယွၤကမၤတၢ်လီၤလးလၢစိၤခ့ခါခဲအံၤ မ့ၢ်ဘါထုကဖၣ်လၢကစၢ်ယွၤန့ၣ်လီၤ. ထံကီၢ်လၢပအိၣ်ဆိးလၢခဲအံၤမ့ၢ်ဂ့ၤ, မ့ၢ်ထံကီၢ်လၢတဘၣ်လိာ်ဘၣ်စးဒံးဘၣ် ပစံးသ့န့ၣ်လီၤ. ဒီးတၢ်မၤအသးကလုာ်ကလုာ် ဒီးပှၤဟီၣ်ခိၣ်ဖိသ့ၣ်တဖၣ် ထံဖိကီၢ်ဖိအါဒံအါဂၤ ဒီးကူၣ်ထီၣ်ပာ်လီၤတၢ်လၢတၢ်ဂ့ၢ်အိၣ်အသိးန့ၣ် ကူၣ်ထီၣ်တၢ်လၢမ့ၢ်တၢ်အၢတၢ်သီအိၣ်ဝဲစ့ၢ်ကီးန့ၣ်လီၤ. လၢန့ၣ်ကတီၢ်န့ၣ်ဒီး မ့ၢ်ဘၣ်ဒိစ့ၢ်ကီးလၢ သးခုကစီၣ်တဲာ်ဖံးတၢ်မၤလၢတၢ်ဒိၣ်ထီၣ်လဲၢ်ထီၣ်ဆူညါအဂီၢ် အဃိသတးန့ၣ်ဒီး ပဃ့လၢကစၢ်ယွၤ ကပျိာ်လဲကွံာ်တၢ်အၢဆူတၢ်ဂ့ၢ် မ့ၢ်တၢ်လိၣ်ဝဲနီၢ်နီၢ်အဃိသတးန့ၣ် ပဘါထုကဖၣ်လၢကစၢ်ယွၤန့ၣ်လီၤ. ပကွၢ်က့ၤလၢ ကစၢ်ပှၤအိၣ်လၢပာ်ဖှိၣ်ထီၣ်သး ဒီးဆၢသကိးဒ်တၢ်အိၣ်ဖှိၣ်တဖုဘၣ်တဖု တဖုဘၣ်တဖုအကျါန့ၣ်ဒီး လီၢ်ကဝီၤဖဲအံၤ အိၣ်ဒီးခရံာ်တၢ်အိၣ်ဖှိၣ်လၢမ့ၢ်ဆီတံသီတၢ်အိၣ်ဖှိၣ်, ပဝဲတၢ်ကိးဂၤဒဲး ပာ်ဖှိၣ်ထီၣ်ပသးဒ်မ့ၢ် ယွၤအပှၤဂီၢ်မုၢ်, ဒီးဆၢထၢၣ်သကိးဒ်တၢ်အိၣ်ဖှိၣ်တဖုအသိး, ဒီးကစၢ်ယွၤစူၢ်တ့ၢ်လံပှၤန့ၣ်လီၤ. ဘၣ်ဘျုးဘၣ်ဆိၣ်လၢယွၤ, တၢ်အိၣ်ဖှိၣ်အတၢ်ဂုၤထီၣ်ပသီထီၣ်တၢ်ဖံးတၢ်မၤသ့ၣ်တဖၣ် ကလဲၤသးဘၣ်ဘျီၣ်ဘၣ်ဒါသ့ၣ်အဂီၢ်န့ၣ် ကစၢ်ယွၤကတဲာ်ကတီၤဝဲတၢ်ဘျုးတၢ်ဆိၣ်ထူထီၣ်လၢပှဲၤကဆၢထီၣ်န့ၣ်လီၤ. ပအိၣ်ဒီးပခိၣ်ပနၢ် သရၣ်သမါ သးဒိၣ်သမါထီသ့ၣ်တဖၣ် ပှၤကူၣ်ဘၣ်ကူၣ်သ့အါဒံအါဂၤ လၢထိၣ်ဖိးပာ်ဖှိၣ်သးလၢတၢ်အဲၣ်တၢ်ကွံ လၢတၢ်ဃူတၢ်ဖိး လၢတၢ်အဲၣ်ဘၣ်ဘီမုၢ်သရၣ်ခူစၢၣ်တဲာ်ဖံးတၢ်မၤနီၢ်နီၢ်အဃိသတးန့ၣ်ဒီး ကတဲာ်ကတီၤဝဲ လၢတၢ်အိၣ်ဖှိၣ်အတၢ်ဒိၣ်ထီၣ်လဲၢ်ထီၣ် တၢ်ဂုၤထီၣ်ပသီထီၣ်ဆူညါအဂီၢ်, ဒီးမၤလၤကပီၤတ့ၢ်လံကစၢ်ယွၤဝံၤတဲာ်အသိးန့ၣ် ပစံးဘျုးဘၣ် ပဆၢဂ့ၤဆၢဝါဘၣ် ပခိၣ်ပနၢ်တၢ်ဒီးကိးဂၤဒဲးန့ၣ်လီၤ. ဒ်န့ၣ်အသိး ပဝဲဒၣ်ပျဲၢ်ဖိဘီၣ်ဖိတၢ်ကိးဂၤဒဲးစ့ၢ်ကီး ကစၢ်ယွၤဆိၣ်ဂ့ၤပှၤန့ၣ်လီၤ. လၢတၢ်အဲၣ်ဘၣ်ဘီမုၢ်သရၣ်ခူစၢၣ်တဲာ်ဖံးတၢ်မၤအဂီၢ် ကစၢ်ယွၤ ဟ့ၣ်ပှၤသး ဂံၢ်ဘါလၢပှဲၤကစီဒီအသိးန့ၣ် ဆူညါစ့ၢ်ကီး ပကအိၣ်ဒီးတၢ်ကွၢ်စိတမံၤဃီ လၢဘီမုၢ်သရၣ်ခူစၢၣ်တၢ်ဒိၣ်ထီၣ်လဲၢ်ထီၣ်ဆူညါ, ဒီးအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်ထံၣ်လၢအထီ တၢ်ဆိကမိၣ်လၢအယိာ် မၤသကိးတၢ်လၢဘီမုၢ်သရၣ်ခူစၢၣ်တၢ်ဖံးတၢ်မၤဝံၤကတၢၢ်ကသ့အီၤဒ်န့ၣ် ဘါထုကဖၣ်လၢကစၢ်ယွၤ သးမုၢ်စီဆှံခံဆူနဲၣ်ကျဲပၢဆှၢပှဲၤတၢ်ကိးဂၤဒဲးန့ၣ်လီၤ. လၢတၢ်ဘူၣ်ထီၣ်ဘါထီၣ်ယွၤ လၢတသီညါအံၤ မ့ၢ်ကစၢ်မုၢ်နံၤစီဆှံအသိး လၢတၢ်ဘူၣ်ထီၣ်ဘါထီၣ်ယွၤစးထီၣ်လၢဂီၤထီၣ်တၢ်ဘူၣ်တၢ်ဘါမ့ၢ်ဂ့ၤ, ဒီးတၢ်သံစဲပာ်ထီၣ်တတီၤဘၣ်တတီၤဒီတနံၤအတၢ်ရဲၣ်တၢ်ကျဲၤန့ၣ် ပလုၢ်ထီၣ်ပာ်စီဆှံလၢကစၢ်အမံၤအပူၤန့ၣ်လီၤ. ပနာ်လၢ ပတၢ်မၤလၤကပီၤစးခဲလၢာ်ကစၢ်ယွၤကတူၢ်လိာ်ဝဲ, ကစၢ်ပှၤမူဒါကိးဂၤဒဲး လၢဟဲဘူၣ်ထီၣ်ဘါထီၣ်ယွၤမၤလၤကပီၤစးဟဲဒ်မ့ၢ်တၢ်အသိးန့ၣ်ဒီး တၢ်ဘျုးတၢ်ဆိၣ်အသီသီလၢခရံာ်ဒိၣ်နုာ်ဘၣ်သ့ၣ်တဖၣ် ကစၢ်ယွၤကလုၢ်လီၤတၢ်ဆိၣ်ဂ့ၤထူထီၣ်လၢပှဲၤလၢတၢ်ဒီးကိးဂၤဒဲးအလိၤမ့ၢ်ဘါထုကဖၣ်လၢကစၢ်န့ၣ်လီၤ. လၢကတီၢ်နၢ်ခဲအံၤ လၢတၢ်ဘူၣ်ထီၣ်ဘါထီၣ်ယွၤကတီၢ်န့ၣ်ဒီး ပအိၣ်ဒီး ပနီၢ်သရၣ်မုၣ်လၢမ့ၢ်အိၣ်ဒီးတၢ်အုၣ်သး လၢမ့ၢ်ယွၤမၤဘျုးတ့ၢ်လံအီၤ ကစၢ်ယွၤဆိၣ်ဂ့ၤတ့ၢ်လံအီၤအသိးန့ၣ် အဝဲအိၣ်ဒီးတၢ်အုၣ်သး မ့ၢ်တၢ်မၤလိလၢပဝဲဒၣ်ကိးဂၤဒဲးအဂီၢ် ကဲထီၣ်စ့ၢ်ကီးတၢ်အုၣ်သးလၢပဝဲဒၣ်ကိးဂၤဒဲးအဂီၢ်န့ၣ်လီၤ. မ်ဒ်န့ၣ်ဒီးပဘါထုကဖၣ်ဆၢဂ့ၤဆၢဝါတၢ်လၢအဝဲဒီးအပှၤဟံၣ်ဖိအဖိအဂီၢ်န့ၣ်လီၤ. အိၣ်ဒီးအဝၤသးဘိ ဒီးဒ်န့ၣ်အဖိလၢကစၢ်ယွၤဟံးန့ၢ်သါအီၤန့ၣ်လီၤ. လၢန့ၣ်အကျါန့ၣ်ဒီး အဝဲလိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်ဒီးကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမူဒီးမၤလၤကပီၤစ့ၢ်ပှဲၤဒီး တၢ်သူၣ်ခုသးခုအီၤသ့န့ၣ် ဘါထုကဖၣ်ဝဲ ဆိၣ်ဘၣ်ဖိလၢကစၢ်ဟံးန့ၢ်သါအီၤ, တၢ်ဒိၣ်ထီၣ်န့ၣ်ဆူညါဒ်အိၣ်ဒီး တၢ်ထုကဖၣ်ဆၢဂ့ၤဆၢဝါဝဲအသိးန့ၣ် ကမ့ၢ်တၢ်ထုကဖၣ်တူၢ်လိာ်ထီၣ်ဘၣ်လၢယွၤအအိၣ်န့ၣ် မ့ၢ်ဘါထုကဖၣ်ဝဲန့ၣ်လီၤ. ဝၤသးဘိ အဝဲစံးဝဲဒၣ်လၢ မ့တမ့ၢ်ပှၤလၢစူၢ်က့ၤနာ်က့ၤယွၤဒံးဘၣ်. ဘၣ်ဆၣ်နာ်က့ဒီးခီဖျိလၢအဝဲ အတၢ်အိၣ်မူဒုးနဲၣ်ဖျါဒီး ခရံာ်သကဲးပဝးဒ်အံၤအဃိသတးန့ၣ်ဒီး ပနာ်သပှၢ်တၢၢ်လၢမ့ၢ် အဝဲကဲထီၣ်ယွၤအပှၤကလုာ်သး, ဒီးမုၢ်တနံၤန့ၣ် ဒ်အဝဲဆၢမုၢ်န့ၣ် ဆၢဒိၣ်န့ၢ်ဘၣ်အသိး, ပှၤသးဘိကမ့ၢ်ပှၤလၢစူၢ်က့ၤနာ်က့ၤယွၤ, ဒီးကဲထီၣ်ယွၤအပှၤကလုာ်သးစ့ၢ်ကီးန့ၣ်လီၤ. အဃိသတးဒီး ဘါထုကဖၣ်တၢ်လၢအဝဲအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပဝဲတၢ်ကိးဂၤဒဲးလၢပာ်ဖှိၣ်ထီၣ်သးလၢကတီၢ်နၤခဲအံၤ, တၢ်မူတၢ်လိၣ်ခဲလၢာ် ကစၢ်ကမၤလၢပှဲၤန့ၢ်ပှၤ မ့ၢ်ဘါထုကဖၣ်ဝဲန့ၣ်လီၤ. တၢ်အိၣ်ဖှိၣ်အိၣ်ဒီးတၢ်လိၣ်တမံၤဘၣ်တမံၤ, ပဃ့လၢကစၢ်ယွၤ ကအိၣ်ဃိဒီးတၢ်ဆိၣ်ဂ့ၤကျဲ, ဒီးကမၤလၢပှဲၤန့ၢ်ပဝဲတၢ်ကိးဂၤဒဲး, ပကမူဒီးမၤလၤကပီၤစၢ်အါထီၣ်လၢတၢ်မူတၢ်လဲၤခီဖျိဆူညါအီၤသ့န့ၣ်, ဘါထုကဖၣ်ဒီးစံးဘျုးယွၤ, ဃ့တၢ်ဘျုးတၢ်ဆိၣ်လၢယွၤ, ထဲလၢနဖိခွါသးဘိယ့ၣ်ၡူးခရံာ်တၢ်မံၤအဃိလီၤ. ပပၢ်သးဘိစီဆှံအလိၤမူခိၣ်ကစၢ်ယွၤဧၢ, ဒိကနၣ်စၢ်ဂၤ, ဒိကနၣ်စၢ်ဂၤ, ကနၣ်ပကွံကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, လၢဒုၣ်လၢဒုၣ်ပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အမဲာ်ညါ, ခရံာ်အပူၤဒီးဒိးပၢဒိးဆှၢပသး, လၢယွၤမၤတၢ်အဒိၣ်, လၢတနံၤအံၤဒူၣ်ဖိထၢဖိ ဒီးပဝဲလၢအနၢ်ဟူတၢ်သ့ၣ်တဖၣ်အဒိၣ်ကတၢၢ် ကစၢ်တၢ်ဆိၣ်ဂ့ၤကလီၤဘိၣ်ဘံ, မၤဘျါက့ၤမၤဝါစတံအမိၢ်လၢမဲာ်ချံအဖံးဃၢသ့ၣ်တဖၣ်အံၤမ့ၢ်ဂ့ၤ, ပှၤသးဘိလၢမုၢ်တနံၤကမ့ၢ်ပှၤလၢအသ့ဃ့က့ၤတၢ်လၢပကစၢ်ခရံာ်သးဘိဒီးအဝဲသ့ၣ်ဟံၣ်ဖိဃီဖိ, ဖိမုၣ်ဖိ ဒီးပှၤလၢအဘၣ်ထွဲဒီးစံးထံၣ်န့ၢ်တၢ်ဖံးတၢ်မၤ, ဒီးပတံၤသရၣ်လၢဟဲဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်လၢတဂီၤညါအံၤအလိၤ, ဒီးပှၤလၢအမၤသကိးတၢ် လီၤဆီဒၣ်တၢ်မၤဟဲဆၢလၢအိၣ်စ့ၢ်ကီးဒီးတၢ်ဂံၢ်စၢ်ဘါစၢ်တဆံးတက့ၢ်. ဃုာ်ဒီးတနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်အမဲာ်ညါလၢသရိာ်စိမိၤပူၤ Zoom meeting, Facebook Live Stream, YouTube လၢဘူၣ်သကိးဘါသကိးအကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. က့ၤထံၣ်လိာ်က့ၤသးဒီးတဆံတၢ်ဘူၣ်တၢ်ဘါဆၢကတီၢ်န့ၣ်တက့ၢ်.